ညါအံၤဒီး ဟဲစိာ်ဝဲဒၣ်တၢ်ဂ့ၢ်ခိၣ်ကၠီလၢ ပကိးယ anti cross ခီပညီ ထူၣ်စုညါအဒုၣ်အဒါ, ပကမၤလိသကိးဘၣ်ဃးဒီးထူၣ်စုညါအဒုၣ်အဒါလီၤ. ယကဲထီၣ် share your screen. Okay, ပမ့ၢ်ကွၢ်န့ၣ် ကအိၣ်ဒၣ်ဖဲဖံလံးပံးအဆၢဒိၣ် 3, ဖံလံးပံးအဆၢဒိၣ် 3 အဆၢဖိ 18, 19 ဖဲန့ၣ်, ယကွဲးဖဲ 19, 18, 19 ယကဖးန့ၣ်, အဂ့ၢ်ဒ်အံၤ, ပှၤအါဂၤလဲၤတၢ်ဒ်ယစံးဘၣ်သုအါဘျီအသိး, ဒီးယမဲာ်ထံလီၤ, ဒီးယစံးဘၣ်သုခဲကနံၣ်အံၤစ့ၢ်ကီး, လၢအမ့ၢ်ခရံာ်အထူၣ်စုညါအဒုၣ်အဒါလီၤ. အဝဲသ့ၣ်အကတၢၢ်န့ၣ်မ့ၢ်တဟးဂီၤ, အကစၢ်န့ၣ်မ့ၢ်အဟၢဖၢ, ဒီးတၢ်လၢအဂ့ၤမဲာ်ဆှးဝဲန့ၣ်ပာ်ဝဲလၢအလၤကပီၤ, အသးအိၣ်ဟီၣ်ခိၣ်အတၢ်လီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤဒီး ပကမၤလိပကိး ယထီလီၤကိးတလၢ anti cross, ခရံာ်အထူၣ်စုညါ, ပှၤလၢအထီဒါခရံာ်အထူၣ်စုညါ. ဒီးတကတိၤတခါန့ၣ် ပနၢ်ပၢၢ်သ့လၢတၢ်လၢ anti cross န့ၣ် ပနၢ်ပၢၢ်သ့စ့ၢ်ကီးလၢအမ့ၢ်ဝဲဒၣ် တၢ်ဘူၣ်တၢ်ဘါ ပှၤလၢအထီဒါခရံာ်ဖိ, ပှၤလၢအထီဒါခရံာ်အတၢ်စူၢ်တၢ်နာ်, အန့ၣ်ပကိးလၢ anti cross. ဒီးဘၣ်သ့ၣ်သ့ၣ် ပကဆိကမိၣ်လၢကအိၣ်လၢတၢ်ချၢနၤ, ကအိၣ်လၢ ကမ့ၢ်သးသနာ်အပာ်လူၤ, ပဆိကမိၣ်ဒၣ်လၢကမ့ၢ်ဝဲဒၣ်ပှၤလၢအိၣ်ဝဲဒၣ်လၢ တၢ်ကြၢးကြၢးအဂၤ, တၢ်ဘူၣ်တၢ်ဘါအဂၤ, တၢ်စူၢ်တၢ်နာ်အဂုၤအဂၤ. သနာ်က့ဒီး စီၤပီလူးဒုးထံၣ်က့ၤဝဲဒၣ်ဖဲဖံလံးပံးအပူၤန့ၣ်န့ၣ် ပှၤလၢအကဲထူၣ်စုညါအဒုၣ်အဒါန့ၣ် မ့ၢ်ဒၣ်ပှၤလၢအိၣ်ဘူးကတၢၢ်ဒီး တၢ်အိၣ်ဖှိၣ်အိၣ်ထီၣ်သီသီအဆၢကတီၢ်လီၤ. မ့ၢ်တဲလၢကျိာ်ဂၤတကျိာ်န့ၣ် မ့ၢ်ပှၤလၢအိၣ်ဒၣ်လၢတၢ်အိၣ်ဖှိၣ်အပူၤစ့ၢ်ကီး. သနာ်က့ဒီး ကဲထီၣ်က့ၤဝဲဒၣ်လၢပှၤလၢအထီဒါက့ၤထူၣ်စုညါ အဝဲသ့ၣ်အိၣ်ဝဲဒၣ်လၢချ့တဘ့ၣ်ဃီအပူၤလၢမ့ၢ်ဝဲဒၣ် တၢ်သးခုကစီၣ်တခါဃီအပူၤသနာ်က့ဒီး ခီပညီအဝဲသ့ၣ်န့ၣ် ဘၣ်တၢ်သြီနုာ်ဃာ်အီၤလၢမ့ၢ်ဝဲဒၣ်တၢ်ချၢအတၢ်ဆိကမိၣ်ဆိကမး. အဃိသတးဒီး အဝဲသ့ၣ်မ့ၢ်အိၣ်လၢကဘီပူၤဒၣ်က့ၤ, မ့ၢ်အိၣ်လၢတၢ်လဲၤကျဲတခါဃီဒၣ်က့ၤ, မ့ၢ်အိၣ်ဝဲဒၣ်လၢ တၢ်သးခုကစီၣ်အကဘီဖးဒိၣ်အပူၤဒၣ်က့ၤန့ၣ်န့ၣ် အသးတအိၣ်လၢကဘီပူၤဘၣ်, အသးအိၣ်လၢကဘီချၢ, အနီၢ်ကစၢ်အိၣ်လၢကဘီပူၤ. အန့ၣ်ပကိးလၢပှၤလၢကဲထီၣ်ထူၣ်စုညါအဒုၣ်အဒါသ့ၣ်တဖၣ်လီၤ. ပကွၢ်ဖဲန့ၣ် ပကထံၣ်ဘၣ်ဝဲဒၣ်လၢ ဒ်ပငါပဖးတ့ၢ်လံ အဂ့ၢ်ဒ်အံၤ, ပှၤအါဂၤလဲၤတၢ်, တၢ်ကတိၤလၢပှၤအါဂၤန့ၣ် အဲၣ်ဒိးတဲမတၤလဲၣ်. ဒ်ပစံးဘၣ်သုအါဘျီအသိး, ဒီးယမဲာ်ထံလီၤ, ဒီးယစံးဘၣ်သုခဲကနံၣ်အံၤစ့ၢ်ကီးလၢအမ့ၢ်ခရံာ်အထူၣ်စုညါအဒုၣ်အဒါလီၤ. အဝဲသ့ၣ်အကတၢၢ်န့ၣ်မ့ၢ်တၢ်ဟးဂီၤ, အကစၢ်န့ၣ်မ့ၢ်အဟၢဖၢ, ဒီးတၢ်လၢအဂ့ၤမဲာ်ဆှးဝဲန့ၣ်ပာ်ဝဲလၢအလၤကပီၤ, ဒီးအသးအိၣ်ဟီၣ်ခိၣ်အတၢ်လီၤ. အဝဲသ့ၣ်န့ၣ်န့ၣ် မ့ၢ်ပှၤလၢအကဲထူၣ်စုညါအဒုၣ်အဒါ, ဒီးပှၤလၢအကဲထူၣ်စုညါအဒုၣ်အဒါန့ၣ် မ့ၢ်မတၤသ့ၣ်တဖၣ်လဲၣ်. တၢ, အကစၢ်န့ၣ်မ့ၢ်ဟၢဖၢအဂီၢ်, မၤယွၤအတၢ်မၤလၢဟၢဖၢအဂီၢ်, မၤကစၢ်ယွၤအတၢ်ဖံးတၢ်မၤလၢအကစၢ်ဒၣ်ဝဲ အတၢ်ဘၣ်ဘျုးအဂီၢ်. ခံခါတခါ တၢ်လၢအတကြၢးဘၣ်န့ၣ်န့ၣ်, တၢ်လၢအတဂ့ၤဘၣ်န့ၣ်န့ၣ် ပာ်ဝဲဒၣ်လၢတၢ်လၤတၢ်ကပီၤ, ဒီးတၢ်လၢအထီဒါဒီးယွၤအလၤကပီၤန့ၣ်န့ၣ် ပာ်ဝဲဒၣ်လၢ အတၢ်သန့ၤအလီၢ်, ပှၤလၢသန့ၤသးလၢဟီၣ်ခိၣ်. သၢခါတခါ ပှၤလၢအသးအိၣ်ဟီၣ်ခိၣ်, အဲၣ်ဟီၣ်ခိၣ်, အသးအိၣ်ဟီၣ်ခိၣ်, မၤယွၤတၢ်မၤ, အိၣ်လၢခရံာ်တၢ်သးခုကစီၣ်အပူၤသနာ်က့ဒီး အသးတအိၣ်လၢခရံာ်ဘၣ်, အသးအိၣ်လၢဟီၣ်ခိၣ်. ပှၤသ့ၣ်တဖၣ်မ့ၢ်ဝဲဒၣ် ထူၣ်စုညါအဒုၣ်အဒါလီၤ. ပဆဲးကွၢ်ဆူမဲာ်ညါန့ၣ် ပကထံၣ်ဘၣ်ဝဲလၢ ထူၣ်စုညါအဒုၣ်အဒါအတၢ်ဖံးတၢ်မၤန့ၣ်မနုၤလဲၣ်. မ့ၢ်ပှၤလၢဒုးတၢ်ဒီးပှၤစီဆှံ, အိၣ်ဒီးတၢ်စိကမီၤလၢဟီၣ်ခိၣ်အဖီခိၣ်လီၤ. လီၣ်ဖျါအဆၢဒိၣ် 13, မ့ၢ်ဖးဒီတဆၢညါန့ၣ်န့ၣ် ပကထံၣ်ဘၣ်ဝဲဒၣ်လၢတၢ်တီခိၣ်ရိၣ်မဲ လၢဟဲစိာ်ဝဲဒၣ်တၢ်ထီဒါကစၢ်ခရံာ်ဒီးယွၤအပှၤစီဆှံသ့ၣ်တဖၣ်လီၤ. ဒီးယမ့ၢ်တဲ လီၣ်ဖျါ 13 န့ၣ်န့ၣ် ယအဲၣ်ဒိးဒုးထံၣ်နၤလၢရိမ့ၤ 13 စ့ၢ်ကီး. ရိမ့ၤ 13 အပူၤန့ၣ်န့ၣ် စီၤပီလူးတဲဝဲလၢပခိၣ်ပနၢ်န့ၣ် ပဘၣ်အဲၣ်အီၤလီၤ. ပှၤလၢအတီခိၣ်ရိၣ်မဲပှၤန့ၣ် ပဘၣ်ပျံၤအီၤ ပဘၣ်ဒိကနၣ်အီၤလီၤ. နာ်က့ဒီး ရိမ့ၤ 13 န့ၣ်မ့ၢ်ခိၣ်နၢ်လၢယွၤဃုထၢအဃိဒီးပဘၣ်ဒိကနၣ်လီၤ. နာ်က့ဒီး မ့မ့ၢ်လီၣ်ဖျါ 13 မ့ၢ်ခိၣ်နၢ်လၢတမ့ၢ်ယွၤအဃုထၢဘၣ်, လၢဃုထၢလီၤက့ၤအသးဒီး ဒုးတၢ်ဒီးကစၢ်ယွၤ. ပှၤသ့ၣ်တဖၣ်န့ၣ် ပကိးလၢထူၣ်စုညါအဒုၣ်ဒါလီၤ. အဝဲမ့ၢ်သ့ၣ်အတၢ်ဖံးတၢ်မၤန့ၣ်မ့ၢ်ဒၣ်လၢဒုးတၢ်ဒီးယွၤအပှၤစီဆှံ, ယွၤအပှၤတီပှၤလိၤ, ယွၤအပှၤဃုထၢ, ဒီးယွၤအပှၤဂီၢ်မုၢ်နၤဘၣ်တဖၣ်အံၤ. ဒီးပကထံၣ်ဘၣ်လၢလံာ်လီၣ်ဖျါတဲအိၣ်ဒီးဟီၣ်ခိၣ်အစိကမီၤ, အိၣ်ဒီးတၢ်စိတၢ်ကမီၤလၢဟီၣ်ခိၣ်, အဃိသတးဒီး အဝဲမ့ၢ်သ့ၣ်သူတၢ်စိတၢ်ကမီၤဒီးဒုးတၢ်ဒီးယွၤအပှၤစီဆှံလီၤ. အဝဲမ့ၢ်သ့ၣ်န့ၣ်န့ၣ် သူဝဲဒၣ်ဟီၣ်ခိၣ်အတၢ်စိတၢ်ကမီၤ ဟံးန့ၢ်ဂံၢ်ဘါ ဟံးန့ၢ်ဝဲဒၣ် power လၢကတီခိၣ်ရိၣ်မဲဒီးမၤဟးဂီၤက့ၤယွၤအပှၤစီဆှံလီၤ. ပကထံၣ်ဘၣ်လၢခဲအမဲရကၤစ့ၢ်ကီး အိၣ်ဒၣ် Democratic Party, ဝဲဒၣ် Republican Party, မ့မ့ၢ် Democratic န့ၣ် ဟံးန့ၢ်ဂံၢ်ဘါလၢအ child သ့ၣ်တဖၣ် လၢ gay သ့ၣ်တဖၣ် လၢ human rights ပသ့ၣ်ညါဘၣ်ယၤန့ၣ်, ယတၢ်စိမ့ၢ်ကမၣ်ဒီး ဝံသးစူၤဘိးဘၣ်ယၤ, မ့မ့ၢ်ဒီး Republican Party အံၤန့ၣ် အမ့ၢ်သ့ၣ်န့ၣ် သူဝဲဒၣ်လံာ်စီဆှံ, နာ်က့ဒီးဒ်လဲၣ်ဒ်လဲၣ်ပသ့ၣ်ညါဘၣ် တၢ်လၢယအဲၣ်ဒိးတဲန့ၣ်န့ၣ် ဟီၣ်ခိၣ်နၢ် အိၣ်ဒီးအစိကမီၤကစီဒီလီၤ. စးလၢ Lucifer လီၤလၢဟီၣ်ခိၣ်ဒါက့ၤန့ၣ် ဟဲစိာ်ဃုာ်စ့ၢ်ကီးဒီး အတၢ်စိတၢ်ကမီၤဖိတဖှံတဝးဖိလၢကမၤပျံၤဟီၣ်ခိၣ်လီၤ. ဒီး ထူၣ်စုညါဒုၣ်ဒါသ့ၣ်တဖၣ်အိၣ်ဒီးအစိကမီၤ yes, သနာ်က့ဒီးတမ့ၢ်တၢ်စိတၢ်ကမီၤလၢဟဲလၢမူခိၣ်ဘၣ်, အိၣ်ဒီးတၢ်စိတၢ်ကမီၤလၢဟီၣ်ခိၣ် power သ့ၣ်တဖၣ် အာဏာသ့ၣ်တဖၣ်, အမ့ၢ်သ့ၣ်အိၣ်ဒီးတၢ်သ့ၣ်တဖၣ်, ဒီးအမ့ၢ်သ့ၣ်အ focus န့ၣ်မ့ၢ်ဒၣ်လၢကဒုးတၢ်ဒီးယွၤအပှၤစီဆှံလီၤ. အိၣ်လၢဟီၣ်ခိၣ်တဘ့ၣ်ဖံးခိၣ်လီၤ. နာ်က့ဒီးတဟံးန့ၢ်တၢ်စိတၢ်ကမီၤလၢမူခိၣ်ဘၣ်, ဟံးန့ၢ်တၢ်စိတၢ်ကမီၤလၢဟီၣ်ခိၣ်လီၤ. ဒီးအဝဲမ့ၢ်သ့ၣ်အတၢ်ဖံးတၢ်မၤန့ၣ်လၢကမၤတၢ်အၢၣ်လီၤအီလီၤလၢပှၤအါဂၤလီၤ. ဒၤနံးယ့လးအဆၢဒိၣ် 9 အဆၢဖိ 24 န့ၣ် ထူၣ်စုညါဒုၣ်ဒါသ့ၣ်တဖၣ်န့ၣ် အမ့ၢ်သ့ၣ်ဒုးအိၣ်ထီၣ်က့ၤဝဲဒၣ်အကစၢ်ဒၣ်ဝဲအဖွဲ့အစည်း, ဒီးဒုးအိၣ်ထီၣ်အကစၢ် empire, ဒုးအိၣ်ထီၣ်က့ၤအကစၢ်အဘီအမုၢ်, ဒီးဒုးအိၣ်ထီၣ်က့ၤအကစၢ်အလီၢ်အလၤသ့ၣ်တဖၣ်, ဒီးဟ့ၣ်လီၤလိာ်သး ရှဲလိာ်သး တၢ်စိတၢ်ကမီၤသ့ၣ်တဖၣ်, အမ့ၢ်သ့ၣ်န့ၣ်န့ၣ် ဒုးအိၣ်ထီၣ်က့ၤဝဲဒၣ် မဟာမိတ် ခီပညီပှၤအၢကဒဲဒဲ ပှၤအၢပာ်လိာ်သး မဟာမိတ်, ဒီးကတိၤစၢၤမၤစၢၤလိာ်သးလီၤ. အမ့ၢ်သ့ၣ်အတၢ်ဖံးတၢ်မၤ တၢတခါန့ၣ် focus လၢကဘၣ်ထီဒါပှၤစီဆှံ, ခံခါတခါန့ၣ် ပှၤအၢကဒဲဒဲ အမ့ၢ်သ့ၣ်န့ၣ် ထီၣ်ပှဲၤလိာ်သး ဒ်သိးဂံၢ်ဘါ, အမ့ၢ်သ့ၣ်ဒ်န့ၣ်, အဃိဒီးအမ့ၢ်သ့ၣ်အိၣ်ဒီး strategy မုၢ်မုၢ်နီၢ်နီၢ် လၢကထီဒါခရံာ်အထူၣ်စုညါအဂီၢ်လီၤ. သၢမံၤတမံၤန့ၣ် ပာ်လီၤသးဒ်ကစၢ်ယွၤနၤ, အမ့ၢ်သ့ၣ်န့ၣ် reject က့ၤဝဲဒၣ်ကစၢ်ယွၤ, ဒီးကစၢ်ယွၤလၢအတ့လီၤအီၤန့ၣ်န့ၣ် အတဟ့ၣ်ဝဲလီၢ်လၤလၢၤဘၣ် အမဲာ်ညါန့ၣ်န့ၣ် ဟံးန့ၢ်က့ၤဝဲဒၣ်ကစၢ်ယွၤအလီၢ် ပာ်လီၤသးဒ်ကစၢ်ယွၤ, ဒီးအမ့ၢ်သ့ၣ်န့ၣ် မၤတၢ်လီၤလးသ့စ့ၢ်ကီးလီၤ. ပှၤလၢကဲထူၣ်စုညါဒုၣ်ဒါသ့ၣ်တဖၣ်န့ၣ် 2 သ့းစၤလနံ အဆၢဒိၣ် 2 အဆၢဖိ 4 မ့ၢ်ဂ့ၤ အဆၢဖိ 9 မ့ၢ်ဂ့ၤ ပထံၣ်ဘၣ်လၢ အမ့ၢ်သ့ၣ်န့ၣ် အိၣ်ဒီးတၢ်စိတၢ်ကမီၤနၤ, အိၣ်ဒီးတၢ်လီၢ်တၢ်လၤနၤ, ဒီးအမ့ၢ်သ့ၣ်န့ၣ် မၤတၢ်လီၤလးသ့နၤဧၢ, မၤတၢ်လီၤလးသ့, အမ့ၢ်သ့ၣ်ပာ်လီၤသးလၢကစၢ်ယွၤအပတီၢ်ညါ ပှၤလၢအကဲထူၣ်စုညါဒုၣ်ဒါသ့ၣ်တဖၣ်န့ၣ် တၢ်စိတၢ်ကမီၤသ့ၣ်တဖၣ် လဲၤန့ၢ်ဘၣ်ဝဲဒၣ် လဲၤန့ၢ်ဘၣ်ဝဲဒၣ်လၢဟီၣ်ခိၣ်, ဒီးဟံးန့ၢ်ဟီၣ်ခိၣ်အဂံၢ်ဘါ, ဝံၤဒီးအမ့ၢ်သ့ၣ်န့ၣ် ပာ်လီၤသးလၢကစၢ်ယွၤလီၤ. လီၤပျံၤဒိၣ်မးလီၤ. လွံၢ်မံၤတမံၤန့ၣ် အမ့ၢ်သ့ၣ်ကတိၤဒုၣ်ဒွဲၣ်ယွၤအမံၤ blasphemers, မ့ၢ်ပှၤလၢအကတိၤဒုၣ်ဒွဲၣ်ကစၢ်ယွၤအမံၤလီၤ. လီၣ်ဖျါ 13 အဆၢဖိ 6 န့ၣ် အမ့ၢ်သ့ၣ်တထံၣ်ကစၢ်ယွၤလၢတၢ်နီတမံၤလၢၤမး reject က့ၤကစၢ်ယွၤ, ကတိၤကမၣ်ကစၢ်ယွၤ, ကတိၤဒုၣ်ဒွဲၣ်ကစၢ်ယွၤ, ကတိၤတဲအၢ ကတိၤတဲသီကစၢ်ယွၤ, ကစၢ်ယွၤပတလိၣ်ဘၣ်လၢၤဘၣ်. မ့ၢ်အမ့ၢ်သ့ၣ်ပာ်လီၤသးလၢကစၢ်ယွၤ, ဒီးတလိၣ်ကစၢ်ယွၤလၢၤဘၣ်. ဒီးကစၢ်ယွၤအဂ့ၢ်အကျိၤန့ၣ် တတၢန့ၢ်ဝဲဒၣ်လၢအတၢ်ဆိကမိၣ်ဘၣ်. အမ့ၢ်သ့ၣ်ထံၣ်လီၤအသးလၢအနီၢ်ကစၢ်ဒၣ်ဝဲလီၤ. ယဲၢ်မံၤတမံၤန့ၣ် အမ့ၢ်သ့ၣ်မၤသကိးတၢ်ဒီးမုၣ်ကီၤလံၢ်, ဒီးမၤသကိးတၢ်ဒီးဝံ, မၤသကိးတၢ်ဒီးသရၣ်ဘျၣ်သ့ၣ်တဖၣ်. အမ့ၢ် လီၣ်ဖျါ 16 အဆၢဖိ 13 မ့ၢ်ဂ့ၤ, လီၣ်ဖျါ 13 အဆၢဖိ 4 မ့ၢ်ဂ့ၤန့ၣ်န့ၣ်, ဖဲမုၢ်ကၢၢ်ပှၤလၢအကဲဝဲဒၣ်ထူၣ်စုညါဒုၣ်ဒါန့ၣ်န့ၣ်, တၢ မၤသကိးတၢ်ဒီးမုၣ်ကီၤလံၢ်, ခံ မၤသကိးတၢ်ဒီးဝံဘျၣ်သရၣ်ဘျၣ်သ့ၣ်တဖၣ်စ့ၢ်ကီးလီၤ. အဃိဒီးဖုငှၢ်အံၤတဲဝဲဒၣ်တၢ်ကတိၤလၢ ပှၤလၢအကဲထူၣ်စုညါဒုၣ်ဒါန့ၣ် တမ့ၢ်ပှၤလၢတၢ်ချၢဘၣ်, မ့ၢ်ပှၤလၢတၢ်အိၣ်ပူၤသ့ၣ်တဖၣ်လီၤ. ပှၤလၢအကဲကိးလီၤသးလၢဝံ, ကိးလီၤသးလၢသရၣ်, အသိၣ်လိကမၣ်တၢ် ဟံးစုတီခိၣ်ရိၣ်မဲလၢအကမၣ်, ဒီးဟံးန့ၢ်တၢ်စိတၢ်ကမီၤလၢဟီၣ်ခိၣ်, ဟံးန့ၢ်တၢ်ခွဲးတၢ်ယာ်လၢဟီၣ်ခိၣ်, ဒီးသန့ၤသးလၢဟီၣ်ခိၣ်ပှၤသ့ၣ်တဖၣ်န့ၣ် မ့ၢ်ဝံဘျၣ်သရၣ်ဘျၣ်, ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် ထူၣ်စုညါအဒုၣ်အဒါလီၤ. ဒီးထူၣ်စုညါအဒုၣ်အဒါတၢ်ဖံးတၢ်မၤန့ၣ် လၢကဒုးတၢ်ဒီးပှၤစီဆှံ, လၢကပာ်ဖှိၣ်လီၤက့ၤသးဒ် empire, ဒီးအမ့ၢ်သ့ၣ်ကပာ်လီၤသးလၢကစၢ်ယွၤကမၤတၢ်လီၤလး, ဒီးကဒုၣ်ဒွဲၣ်ကစၢ်ယွၤ မ့ၢ်ကပာ်ဆံးကစၢ်ယွၤအဒိၣ်ကတၢၢ်န့ၣ်န့ၣ်, အမ့ၢ်သ့ၣ်ကမၤသကိးတၢ်ဒီး တၢ်ခံကပၤ မုၣ်ကီၤလံၢ်တကပၤဒီး ဝံဘျါသရၣ်ဘျၣ်တကပၤ, ဒီးအတၢ် focus မ့ၢ်တၢ်မနုၤလဲၣ်, ကမၤဟးဂီၤဝဲဒၣ်ခရံာ်အဘီအမုၢ်အဂီၢ်န့ၣ်လီၤ. ကစၢ်ခရံာ်ဟဲက့ၤသူၣ်ထီၣ်က့ၤဝဲဒၣ်မူခိၣ်ဘီမုၢ်, ဟဲက့ၤသူၣ်ထီၣ်က့ၤဝဲဒၣ်လၢပသးပူၤ, ဟဲက့ၤသူၣ်ထီၣ်ဝဲဒၣ်လၢပပှၤတဝၢပူၤ, ဟဲက့ၤသူၣ်ထီၣ်န့ၢ်လၢပပှၤကမျၢၢ်ပူၤ, နာ်က့ဒီးအဝဲမ့ၢ်တန့ၣ်န့ၣ် ဟဲဝဲဒၣ်ဒီးကဟဲမၤဟးဂီၤတၢ်လၢခရံာ်သူၣ်လီၤတဃာ်န့ၣ်လီၤ. အမ့ၢ်ဝဲဒၣ်ထူၣ်စုညါအဒုၣ်ဒါအတၢ်ဖံးတၢ်မၤလီၤ. ဒီးတၢ်လၢထူၣ်စုညါအဒုၣ်ဒါအတၢ်ပာ်သူၣ်ပာ်သး, အ character, အလုၢ်အလၢ် မ့ၢ်ဒ်လဲၣ်, ဒ်သိးပကပာ်သူၣ်ပာ်သး ဒ်သိးပကသ့ၣ်ညါအီၤ. အမ့ၢ်တန့ၣ်န့ၣ် 2 သ့းစၤလနံ ဆၢဒိၣ် 2 အဆၢဖိ 3 ဒီး 4 န့ၣ် တဲဝဲဒၣ်လၢ 3 တုၤလၢ 4 န့ၣ် တဲဝဲဒၣ်လၢ တၢ်သိၣ်တၢ်သီတအိၣ်ဘၣ်ပှၤသ့ၣ်တဖၣ်အံၤ, free လီၤ, သဘျ့လီၤ. ဒီးပှၤသ့ၣ်တဖၣ်မ့ၢ်ပှၤလီတၢ်ဖိ, ပှၤဂ့ၤလိာ်ဘှီလိာ်တၢ်, ဒီးမ့ၢ်ပှၤလၢအပာ်ထီၣ်ထီအသးလီၤ. အမ့ၢ်တန့ၣ် တအိၣ်လၢတၢ်သိၣ်တၢ်သီဖီလာ်ဘၣ်. ဒီးဒုးအိၣ်ထီၣ်ကဒါဝဲကစၢ်ဒၣ်ဝဲအတၢ်သဘျ့ ကွၢ်လၢနကၢ်န့ၣ် နမၤသ့ခဲလၢာ်လီၤ. အဃိဒီးပခဲအံၤန့ၣ် ပထံၣ်ဝဲဒၣ်လၢအမဲရကၤအိၣ်ဒီး Satanic Church, ပှၤသ့ၣ်တဖၣ်အံၤန့ၣ် free လီၤ, သဘျ့လီၤ. နမၤတၢ်အၢဒ်အါန့ၣ် န range နတၢ် နဖံတကိးအဆၣ်ဒ်အါထီၣ်, အမ့ၢ်တန့ၣ်မ့ၢ်ပှၤလၢတအိၣ်ဒီးတၢ်သိၣ်တၢ်သီဘၣ်. အဃိဒီးပှၤတၢ်သိၣ်တၢ်သီန့ၣ်န့ၣ် တအိၣ်ဘၣ်န့ၣ်တသ့ဘၣ်နၤ. တၢ်လၢဟံၣ်တဖျၢၣ်ကဘၣ်အိၣ်ဒီးကရၢၢ်အသိး, ပှၤကလုာ်တကလုာ်စ့ၢ်ကီးကဘၣ်အိၣ်ဒီးအ norms နၤ လၢတၢ်ကဘၣ်ကၢၤအီၤလီၤ. အန့ၣ်မးန့ၣ် ပ differentiate လီၤပသး, ပပာ်လီၤပသးလၢက့ၤ, we are Karen, we are Burmese, we are Kachin, we are Chin, ကသ့လီၤ. အဃိဒီးပ norms ပ practice လၢပသူဝဲဒၣ်ပမၤဝဲန့ၣ်, ဒီးတၢ်လၢအကလီၤဆီဒီးပှၤ အန့ၣ်မ့ၢ်ဝဲဒၣ် တၢ်သိၣ်တၢ်သီသ့ၣ်တဖၣ်လီၤ. နာ်က့တမ့ၢ်လၢကဟ့ၣ်ပှၤတၢ်အုၣ်က့ၤကဘၣ် yes, တၢ်နာ်က့ဒီးတမ့ၢ်လၢကမၤဟးဂီၤပှၤ ဒီးကကၢၤက့ၤပှၤန့ၣ်လီၤ. အဃိဒီးဖီဖီလၢပထံၣ်အလွဲၢ်ဝါ အဝဲအတၢ်သိၣ်တၢ်သီဒီးအတၢ်မ့ၢ်တၢ်န့ၣ် အဝါ အဃိဒီးဘၣ်မ့ၢ်ဒၣ်အဝါလီၤ. ဆီတလဲအသးတသ့ဘၣ်. တုၤလၢဃ့ထီဒါက့ၤန့ၣ် ကဘၣ်မ့ၢ်ဒၣ်တၢ်အဝါလီၤ. အနၢမူကနၢမူတမံၤဃီသနာ်က့ဒီး အက့ၢ်အဂီၤလၢကစၢ်ယွၤ design ဃာ်အီၤန့ၣ် လီၤဆီ. အန့ၣ်မ့ၢ်ဝဲဒၣ် အဝဲ boundary တခါလီၤ. ဒ်သိးန့ၣ် ယအဲၣ်ဒိးတဲလၢ ပှၤဟီၣ်ခိၣ်ဖိကဘၣ်အိၣ်ဒီးအ boundary, တၢ်အိၣ်ဖှိၣ် ပှၤကလုာ်ထံကီၢ်ကဘၣ်အိၣ်ဒီးအ boundary နၤ, တအိၣ်ဒီးတဂၤမ့ၢ်ဒါမ့ၢ်ဒ်တကဲထီၣ်ဘၣ်. နာ်က့ဒီးပှၤလၢကဲကိးလီၤသး ဒီးပှၤလၢအမ့ၢ်ထူၣ်စုညါဒုၣ်ဒါသ့ၣ်တဖၣ်န့ၣ်န့ၣ် အမ့ၢ်တအိၣ်ဒီး boundary တအိၣ်ဒီးတၢ်အဆၢတလီဘၣ်. အဃိ မၤလံလူကူၡါ မၤဝဲဒၣ် ယီၤကဒံယီၤကဒါ ဘျးကဒံဘျးကဒါ ဘျံးကဒံဘျံးကဒါအဖှဲးလီၤ. အမ့ၢ်အလုၢ်အလၢ်ဒ်န့ၣ် ခံမံၤတမံၤန့ၣ် တၢ်အၢတၢ်သီ ဒီးတၢ်တီတၢ်လိၤန့ၣ် တအိၣ်နၤ ပှၤတဖၣ်အံၤ ထီဘိန့ၣ် တၢ်လၢအမၤန့ၣ် မၤဒၣ်တၢ်အၢတၢ်သီလီၤ. မၤတၢ်တတီတလိၤလီၤ. တၢ်အၢတၢ်သီန့ၣ် လၢအဂီၢ်န့ၣ် တမ့ၢ်တၢ်နီတမံၤလၢၤဘၣ်. တၢ်တတီတလိၤလၢအဂီၢ်န့ၣ် တမ့ၢ်တၢ်နီတမံၤလၢၤဘၣ်. အဃိဒီးပှၤသ့ၣ်တဖၣ်န့ၣ်န့ၣ် အန့ၣ်မ့ၢ်ပှၤလၢအအိၣ်မူဝဲဒၣ်လၢ တၢ်အၢတၢ်သီအပူၤ, ဒီးထံၣ်တၢ်အၢတၢ်သီကိးမုၢ်နံၤဒဲး, ဒီးတထံၣ်တၢ်ဂ့ၤတၢ်ဝါဘၣ်, ဒီးလၢအဂီၢ်တၢ်အၢတၢ်သီန့ၣ်မ့ၢ်ဝဲဒၣ် simple မ့ၢ်တၢ်ယိယိဖိလၢမုၢ်ဆ့ၣ်မုၢ်ဂီၤန့ၣ်လီၤ. ဂၤတမံၤန့ၣ် အမ့ၢ်တန့ၣ် မ့ၢ်တၢ်သးဘၣ်အၢလီၤနၤ. မ့ၢ်တၢ်လီၤသးဘၣ် နာ်က့တထံၣ်လိာ်သးလၢတၢ်လီၤသးဘၣ်အၢဘၣ်. အမ့ၢ်တမၤတၢ်သးဘၣ်အၢ ဒီးတၢ်သးဘၣ်အၢကယဲၢ်မ့ၢ်တၢ်လၢယွၤတကးအံၤန့ၣ် မၤဝဲမုာ်ခဲလၢာ်ခဲဆ့လီၤ. တၢ်န့ၣ်လၢ 9:27 န့ၣ် ဒ်န့ၣ်အသိးန့ၣ်န့ၣ် အမ့ၢ်တမ့ၢ်ပှၤလၢအမၤဖဲဒၣ်အသးလီၤ. ပှၤလၢအခိၣ်တိၤဒီးလဲၤလီၤ, ပှၤလၢအခိၣ်တိၤဒီးမၤလီၤ. ခီပညီမ့မ့ၢ် ထီၣ်မ့ၢ်တဒုန့ၣ် ထီၣ်မ့ၢ်လၢတၢ်စၢဃာ်အီၤတအိၣ်ဘၣ်, အကစၢ်တအိၣ်ဘၣ်, ကွၢ်လၢလဲၤဒီးတိၤဒီးဖျိဒီးမ့ၢ်ဘၣ်လၢမိၤဆိဒီးဝံၤလီၤ. နာ်က့မ့မ့ၢ်တၢ်လၢထီၣ်ဒၢန့ၣ်အိၣ်ဒီးအကစၢ်အဃိသတးဒီး ပှၤတၢ်ကျဲၤဟဲမၤအၢတသ့ဘၣ်. နာ်က့မ့ၢ်အကစၢ်တအိၣ်ဘၣ် ခီဖျိလၢ free မၤတၢ်ဖဲဒၣ်အသးန့ၣ်န့ၣ် မ့ၢ်ပှၤလၢလၢခံကတၢၢ်န့ၣ်န့ၣ် ဟးဂီၤလၢတၢ်မူတၢ်ရိၣ်ထီတအိၣ်ဘၣ်, နာ်က့ထံၣ်လိာ်သးလၢတၢ်သဘျ့လီၤ, တၢ်ခွဲးတၢ်ယာ်လီၤ. ကွၢ်လၢအဲၣ်ဒိးမၤမၤ, အဲၣ်ဒိးမၤသံသ့, မၤလီၤတဲာ်, မၤဟးဂူာ်, မၤဟးဂီၤ, ကွၢ်လၢအဲၣ်ဒိးမၤဝဲန့ၣ်မၤဝဲသ့လီၤ. အမ့ၢ်ဒုးအိၣ်ထီၣ်ဒၣ်ဝဲအကစၢ်အတၢ်ခွဲးတၢ်ယာ်အတၢ်သဘျ့လၢတအိၣ်ဒီးတၢ်သိၣ်တၢ်သီနီတမံၤန့ၣ်လီၤ. ဒီးနီၣ်ဂံၢ်ယဲၢ်န့ၣ် မ့ၢ်ပှၤလၢဒုၣ်ဒွဲၣ်တၢ်လီၤ. ဒုၣ်ဒွဲၣ်မတၤလဲၣ်, ဒုၣ်ဒွဲၣ်ကစၢ်ယွၤ. အမ့ၢ်ကစၢ်ယွၤအိၣ်န့ၣ် လၢထဲအဘောင်ကျဉ်းမး, ကစၢ်ယွၤန့ၣ် ကနၣ်ဝဲတမုာ်ဘၣ်. ကစၢ်ယွၤအကလုၢ်ကထါန့ၣ်န့ၣ် ကနၣ်ဝဲတမုာ်ဘၣ်, ကစၢ်အကလုၢ်ကထါန့ၣ် ဖးဝဲတပျီၢ်ဘၣ်. အမ့ၢ်အမဲာ်ဆှး အသးဆဲးအဲး အသးကူၣ်ကွံဒီးကစၢ်ယွၤအကလုၢ်ကထါ, မ့ၢ်ပှၤလၢအတၢ်မုာ်ဘၣ်လၢကဘၣ်ကတိၤဒုၣ်ဒွဲၣ်ဆဲးအဲးကစၢ်ယွၤန့ၣ်လီၤ. 1 ယိၤဟၣ်အဆၢဒိၣ် 2 အဆၢဖိ 18 န့ၣ် တဲဒၣ်လၢ တအိၣ်ဆိးဒီးပှၤစီဆှံဘၣ်. အမ့ၢ်ထုးဖးအသးဒီးပှၤစီဆှံ, မ့တမ့ၢ်အီၤန့ၣ် ပှၤစီဆှံန့ၣ် အမ့ၢ်မၤနၢၤကွံာ်ဝဲဒၣ်, အမ့ၢ်န့ၣ် တအိၣ်ဆိးဒီးပှၤစီဆှံဘၣ်. အမ့ၢ်ပှၤလၢအထီဒါပှၤစီဆှံ, အဝဲသ့ၣ်လဲၤတၢ်လၢအကျဲန့ၣ်လီၤ. နီၣ်ဂံၢ် 7 ဒီးကတၢၢ် 10 န့ၣ် အဝဲသ့ၣ်အတၢ်ပာ်သူၣ်ပာ်သးအလုၢ်အလၢ်န့ၣ် ဒ်လဲၣ်န့ၣ်န့ၣ် တတူၢ်လိာ်ကစၢ်ယ့ၣ်ၡူးခရံာ်အတၢ်ဟဲဘၣ်, တနာ်ခရံာ်ဘၣ်, တတူၢ်လိာ်ခရံာ်အတၢ်ဟဲက့ၤ 21 စုဘၣ်. The day of the Lord တၢ်စံၣ်ညီၣ်န့ၣ်တအိၣ်ဘၣ်. ဟီၣ်ခိၣ်ချၢပသံန့ၣ်ဝံၤလီၤ. တၢ်စံၣ်ညီၣ်န့ၣ်တအိၣ်နီတမံၤဘၣ်, ရၤန့ၣ်တအိၣ်ဘၣ်, မူခိၣ်ဘီမုၢ်တအိၣ်ဘၣ်, န့ၣ်နီၤ. အဝဲသ့ၣ်ဒုးအိၣ်ထီၣ်က့ၤဝဲဒၣ်အကစၢ်ဒၣ်ဝဲအ philosophy လၢကစၢ်ဒၣ်ဝဲပၢလီၤအသး, ဒီးကယဲၢ်မ့ၢ်တၢ်လၢ ယွၤကလုၢ်ကထါတဲန့ၣ် သမၢကွံာ်ဝဲဒၣ်ခဲလၢာ်ခဲဆ့ တုၤဒၣ်လၢသမၢကွံာ်ကစၢ်ယ့ၣ်ၡူးခရံာ်လီၤ. တၢ်လၢနသမၢကစၢ်ယ့ၣ်ၡူးခရံာ်မ့ၢ်သမၢတၢ်အုၣ်က့ၤခီၣ်က့ၤတၢ်လီၤထူလီၤယိာ်လီၤ. ဒီးအန့ၣ်မ့ၢ်ပထံၣ်ဘၣ်လၢအဝဲသ့ၣ်န့ၣ် တၢ်သိၣ်တၢ်သီတအိၣ်ဘၣ်, အဝဲသ့ၣ်မၤတၢ်အၢတၢ်သီ, အဝဲသ့ၣ်န့ၣ်မၤတၢ်သးဘၣ်အၢ, အိၣ်မူဖဲတၢ်ဘၣ်သးဒုၣ်ဒွဲၣ်ကစၢ်ယွၤ, ဒီးအဝဲသ့ၣ်မ့ၢ်ပှၤလၢ အတအိၣ်ဆိးဒီးပှၤစီဆှံဘၣ်မဲာ်ညါန့ၣ် တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်, တတူၢ်လိာ်တၢ်အုၣ်က့ၤခီၣ်က့ၤဘၣ်, တနာ်စ့ၢ်ကီးဝဲဒၣ်လရာ်အိၣ်ဘၣ်, တနာ်စ့ၢ်ကီးလၢကစၢ်ယွၤစံၣ်ညီၣ်တၢ်သ့ဘၣ်. အဝဲသ့ၣ်န့ၣ် ကိုယ်လုပ်မှ ကိုယ်စားမယ်, ဒီး ကိုယ်ပျော်မှ ကိုယ်ပါမယ်, အဝဲသ့ၣ်န့ၣ် ပာ်လီၤသးလၢ ယၤဒိၣ်စိန့ၣ်လီၤ. ကဲ, ပဟဲက့ၤကွၢ်ဖဲဖံလံးပံးအဆၢဒိၣ် 3, ပမုၢ်ကပတဲတ့ၢ်မးလၢပှၤလၢကဲထီၣ်စံၣ်ညီၣ်ဒုၣ်ဒါသ့ၣ်တဖၣ်, တၢ်လၢဖံလံးပံးအဆၢဒိၣ် 3 န့ၣ် ဘၣ်ဃးဒီး တၢ်လၢအထီဒါတၢ်သးခုကစီၣ်အဂ့ၢ်လီၤ. ဒီးတၢ်တတီတလိၤဟဲလၢလဲၣ်အဂ့ၢ်န့ၣ်န့ၣ် ပကထံၣ်ဘၣ်လၢစီၤပီလူးကွဲးဝဲဒၣ်ဖဲလီၤ. ဖံလံးပံးအဆၢဒိၣ် 3 အဆၢဖိ 1 န့ၣ်န့ၣ် စီၤပီလူးတဲဝဲဒၣ်လၢ ပှၤဖံလံးပံးဖိသ့ၣ်တဖၣ် ကဘၣ်သးခုဒၣ်လၢကစၢ်အပူၤလီၤ. တၢ်သးခုတအိၣ်လၢကစၢ်ယ့ၣ်ၡူးခရံာ်အချၢဘၣ်. တၢ်သးခုလၢကစၢ်ယ့ၣ်ၡူးခရံာ်တအိၣ်စ့ၢ်ကီး တမ့ၢ်တၢ်သးခုနီၢ်နီၢ်ဘၣ်. ဒီးပကဘၣ်သးခုလၢကစၢ်ယ့ၣ်ၡူးခရံာ်အပူၤလီၤ. ဒ်သိးန့ၣ် အဆၢဖိ 2 ဒီး အဆၢဖိ 3 န့ၣ်န့ၣ် တဲဘၣ်လၢတၢ်ဟ့ၣ်ပလီၢ်ဘၣ်ဃးလၢ ပှၤယူဒၤဖိအတၢ်သိၣ်တၢ်သီလၢအထီဒါတၢ်သးခုကစီၣ် ခီပညီပှၤယူဒၤဖိအတၢ်သိၣ်တၢ်သီခဲလၢာ်န့ၣ် စီၤပီလူးတထီဒါဘၣ်. နာ်က့ဒီးတၢ်သိၣ်တၢ်သီလၢအထီဒါတၢ်သးခုကစီၣ်န့ၣ် နဘၣ်သ့ၣ်ညါလၢ တမ့ၢ်တၢ်သိၣ်တၢ်သီလၢအဟဲလၢကစၢ်ယွၤအဃိသတးလီၤ. ဘၣ်မနုၤလဲၣ် ကစၢ်ယွၤတဲလၢ ယတဟဲထီဒါဝဲဒၣ်လံာ်စီဆှံလီၢ်လံၤဘၣ်. ယတဟဲမၤဟးဂီၤအနၢၣ်ဖိတနၢၣ်ဒၣ်က့ၤဘၣ်. ယဟဲမၤလၢထီၣ်ပှဲၤထီၣ်လီၤ. မ့မ့ၢ်ဒ်န့ၣ်အဃိသတးဒီး တၢ်သိၣ်တၢ်သီလၢ ကအိၣ်ဒၣ်ဝဲန့ၣ် မ့ၢ်ဟဲလၢယွၤန့ၣ် တထီဒါခရံာ်တၢ်သးခုကစီၣ်ဘၣ်. နာ်က့ဒီးအခဲအံၤန့ၣ် ပှၤယူဒၤဖိသ့ၣ်တဖၣ်န့ၣ် စီၤပီလူးဟ့ၣ်ပလီၢ်ပှၤဖံလံးပံးဖိလၢ အမ့ၢ်သ့ၣ်အတၢ်သိၣ်တၢ်သီလၢဒုးအိၣ်ထီၣ်ဝဲန့ၣ်န့ၣ် တမ့ၢ်တၢ်သိၣ်တၢ်သီလၢအဟဲလၢကစၢ်ယွၤဘၣ်, ပှၤဒုးအိၣ်ထီၣ်ဝဲလီၤ. အဃိဒီးတၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်တၢ်သိၣ်တၢ်သီလၢအထီဒါတၢ်သးခုကစီၣ်အဃိသတးန့ၣ်န့ၣ် တၢ်တခါအံၤန့ၣ် ပတဘၣ်မၤဘၣ်, ပတဘၣ်လဲၤထီဘိဘၣ်, ပတဘၣ်ဒီလီၤပကိာ်ဘၣ်, ပတဘၣ်လဲၤမၤဘၣ်ထွဲဘၣ်သး, အဒိၣ်ကတၢၢ်န့ၣ် ပကဘၣ်ပလီၢ်ပသးလီၤ. ဒီးဖဲယအဲၣ်ဒိးတဲကဒါက့ၤတဝီဒီး တၢ်လၢတၢ်သိၣ်တၢ်သီန့ၣ် လၢအဟဲလၢကစၢ်ယွၤန့ၣ် တထီဒါတၢ်သးခုကစီၣ်ဘၣ်. နာ်က့ဒီးတၢ်သိၣ်တၢ်သီလၢအထီဒါတၢ်သးခုကစီၣ်န့ၣ် ဘၣ်သ့ၣ်ညါလၢတၢ်သိၣ်တၢ်သီန့ၣ် တဟဲလၢကစၢ်ယွၤဘၣ်, အိၣ်ဒၣ်ပှၤကညီဒုးအိၣ်ထီၣ်အဃိလီၤ. ဒီးနမ့ၢ်ဆၢဖးဆူမဲာ်ညါ အဆၢဖိ 4 တုၤလၢ 11 နီၤ, ပမၤလိဒၣ်ဖံလံးပံးအဆၢဒိၣ် 3 လီၤ. အဆၢဖိ 4 တုၤလၢ 11 န့ၣ်န့ၣ် စီၤပီလူးထီဒါတၢ်သိၣ်ကမၣ်သီကမၣ်ဘၣ်ဃး ပှၤတခီဘီမုၢ်ဖိ ကဘၣ်ဟဲကဲထီၣ်ပှၤယူဒၤဖိလၢအစိၤ, ဒီးဒိကနၣ်လူၤပိာ်ထွဲလံာ်စီဆှံအလီၢ်လံၤတကတြူၢ်အတၢ်သိၣ်တၢ်သီ. ဖုမုၢ်အံၤတဲလံ စီၤပီလူးဟ့ၣ်ပလီၢ်ဝဲဒၣ် ပှၤဖံလံးပံးဖိလၢ ပှၤယူဒၤဖိအတၢ်သိၣ်တၢ်သီ. အခဲအံၤန့ၣ် ပှၤယူဒၤဖိအတၢ်သိၣ်တၢ်သီမနုၤလဲၣ်, တဲဝဲဒၣ်လၢ ကယဲၢ်မ့ၢ် ပှၤတခီဘီမုၢ်ဖိ လၢကအဲၣ်ဒိးကဲထီၣ်ဝဲဒၣ်ပှၤခရံာ်ဖိ ကဘၣ်လူၤပိာ်ထွဲဝဲဒၣ်ယူဒၤတၢ်သိၣ်တၢ်သီလၢအစိၤလီၤ. ခံ, ကဘၣ်ဒိကနၣ်ဝဲဒၣ် လံာ်စီဆှံအလီၢ်လံၤတကတြူၢ်အတၢ်သိၣ်တၢ်သီဒီး ကဘၣ်လူၤပိာ်ထွဲ, မ့ၢ်န့ၢ်မး ကဲထီၣ်ပှၤခရံာ်ဖိသ့လီၤ. ပှၤဝဲတခါလၢစီၤပီလူးတူၢ်တန့ၢ်ဘၣ်. စီၤပီလူးအုၣ်သးလၢယနီၢ်ကစၢ်ဒၣ်ယဲ တဘျီခါန့ၣ် ယမ့ၢ်ပှၤဒ်လဲၣ်ဒ်လဲၣ်, မ့ၢ်က့ၤဖးန့ၣ်ကထံၣ်ဘၣ်. လၢခံန့ၣ် စီၤပီလူးတဲဝဲဒၣ်လၢ တၢ်သ့ၣ်ညါလၢတၢ်တခါန့ၣ် တမ့ၢ်တၢ်လၢအမၤဘျုးတၢ်အဃိသတး တၢ်ပာ်ထီၣ်ကွံာ်လံဒၣ် သုကမၢပှၤဝံထီၣ်ယိးထီၣ်ကဒါက့ၤ သုတၢ်ဝံတၢ်ယိးဒ်လဲၣ်. ဒီးဖဲန့ၣ်န့ၣ် စီၤပီလူးန့ၣ် ဂ့ၤလိာ်ဘှီလိာ်တၢ်ဒီး ပကိးလၢ Gnosticism ပကိးလၢဖဲမုၢ်ကပှၤယူဒၤဖိလၢအသိၣ်ကမၣ်သီကမၣ်တၢ် လၢအသန့ၤအသးလၢတၢ်သ့ၣ်ညါဒၣ်ဝဲ လီၤပျံၤဒိၣ်မးနီၤ. သုမ့ၢ်အဲၣ်ဒိးကဲထီၣ်ပှၤခရံာ်ဖိန့ၣ်န့ၣ် သုကဘၣ်မၤပိာ်ပခံ, သုကဘၣ်လူၤပတၢ်သိၣ်တၢ်သီ, သုကဘၣ်လူၤပတၢ်ဆဲးတၢ်လၤ, သုကဘၣ်ကူးတရံးနၤ, မ့ၢ်တဲလၢအမ့ၢ်သ့ၣ်အကျိာ်န့ၣ် သုကဘၣ်ဒိးတၢ်ကူးတရံး, ဒီးသုကဘၣ်ပျိာ်လဲလီၤပသးလၢပှၤခံခါတခါန့ၣ် သုကဘၣ်လူၤကယဲၢ်မ့ၢ်လံာ်စီဆှံတၢ်သိၣ်တၢ်သီ 1 မိၤၡ့တုၤလၢ 5 မိၤၡ့န့ၣ် ရူးတိာ်သံမ့ၢ်ဘၣ်မးန့ၣ်န့ၣ် ပကဘျၢသုထံ, ဘျၢသုထံမ့ၢ်ဝံၤမးန့ၣ် သုကကဲထီၣ်ဝဲဒၣ် ပှၤခရံာ်ဖိလီၤ. တၢ်တခါစီၤပီလူးတူၢ်တန့ၢ်လၢၤဘၣ်. စီၤပီလူးတဲလၢ တၢ်တခါန့ၣ်န့ၣ် မ့ၢ်တၢ်လၢအမၤတံာ်တာ်ဝဲဒၣ်လီၤ. ဒီးစီၤပီလူးတဲလၢ ပှၤယူဒၤဖိကိးဒၣ်ပှၤယူဒၤဖိ, ပှၤ တခီပဘိကိးဒၣ်ဝဲပှၤတခီပဘိ, Gentile ကိးဒၣ်ဝဲ Gentiles. မ့ၢ်သိး အဝဲသ့ၣ်န့ၣ် အတၢ်မ့ၢ်တၢ်န့ၣ် လီၤဆီန့ၣ် တၢ်လီၤဆီန့ၣ်မ့ၢ် ယွၤအ design လီၤ. ပကဒုးကဲထီၣ်က့ၤတခါဃီတမ့ၢ်တၢ်လၢဘၣ်ယွၤအသးဘၣ်. အဃိဒီးစီၤပီလူးန့ၣ် ထီဒါအဝဲသ့ၣ် ဒီးတဲဘၣ်အဝဲသ့ၣ်လီၤ. နမ့ၢ်ဖးဖဲအဆၢဖိ 12 တုၤလၢ 16 န့ၣ်န့ၣ် တၢ်တတီတလိၤဟဲခီဖျိတၢ်သိၣ်တၢ်သီ ဒီး ဒ်လဲၣ်တၢ်တီတၢ်လိၤ တဟဲခီဖျိတၢ်သိၣ်တၢ်သီဘၣ်, ဟဲလၢခရံာ်လီၤ. ဖဲအဆၢဖိ 12 တုၤလၢ 16 စီၤပီလူးတဲဘၣ်လၢ တၢ်လၢတၢ်တီတၢ်လိၤ ပကကဲထီၣ်ဝဲဒၣ် ပကဘၣ် justify ပကဒိးန့ၢ်ဘၣ် ယွၤအတၢ်ပာ်တီပာ်လိၤပှၤကသ့န့ၣ် တဟဲခီဖျိလၢတၢ်သိၣ်တၢ်သီဘၣ်. ဟဲခီဖျိလၢခရံာ်လီၤ. ယမ့ၢ်တဲတၢ်သိၣ်တၢ်သီန့ၣ်န့ၣ် ဝံသးစူၤ ပာ်သူၣ်ပာ်သး ယတဲဝဲဒၣ်ဘၣ်မနုၤလဲၣ်, တၢ်လၢပှၤယူဒၤဖိပာ်လီၤဝဲသ့ၣ်တဖၣ် တၢ်သိၣ်တၢ်သီ အဃိဒီး ပဘၣ်နၢ်ပၢၢ်လၢ ပတုၤတၢ်ကတိၤတၢ်သိၣ်တၢ်သီ, တဘျီဘျီယကတုၤတၢ်ကတိၤလၢ ပတဘၣ်အိၣ်လၢတၢ်သိၣ်တၢ်သီအဖီလာ်ဘၣ်. အခီပညီန့ၣ် ယတတဲလၢပတဘၣ်အိၣ်လၢတၢ်အိၣ်ဖှိၣ်အဖီလာ်ဘၣ်. ယတဲလၢပတဘၣ်အိၣ်လၢ ပှၤယူဒၤဖိတၢ်သိၣ်တၢ်သီအဖီလာ်ဘၣ်. Sorry. အဃိဒီး ပအိၣ်မူဒ်သိးဒီး ပမ့ၢ်ပှၤယူဒၤဖိ ပလဲၤကူးတရံး တဘျီလၢခံန့ၣ် ပရူးတိၢ်သံ တဲမိၤၡ့တလၢ ယဲၢ်မိၤၡ့ ဒ်အမ့ၢ်သ့ၣ်မၤဝဲအသိး တၢ်မၤလိာ်သ့ၣ်တဖၣ်ပလူၤ စီၤပီလူးတဲတၢ်တခါန့ၣ် ပာ်တီပာ်လိၤပှၤတသ့ဘၣ်. တၢ်ပာ်တီပာ်လိၤပှၤန့ၣ် ဟဲသ့ဒၣ်လၢကစၢ်ယ့ၣ်ၡူးခရံာ်အအိၣ်လီၤ. အန့ၣ်စီၤပီလူးတဲဘၣ်ဖဲန့ၣ် ဒီးနမ့ၢ်စးဖးဖဲအဆၢဖိ 17 တုၤလၢ 21 န့ၣ်န့ၣ် အဝဲကိးပှၤဖံလံးပံးဖိတဖၣ်လၢကကွၢ်လိအီၤ ခီပညီအဝဲပာ်လီၤအသးလၢမ့ၢ်တၢ်ကွၢ်လိလီၤ. အဝဲအိၣ်မူအဂ့ၤကတၢၢ်လံ. အဲၣ်ဒိးတဲဒ်လဲၣ်န့ၣ် ယဲန့ၣ်တဘျီခါယမ့ၢ်ပှၤ အိၣ်လၢတၢ်သိၣ်တၢ်သီအဖီလာ်, နာ်က့ဒီးယအိၣ်တသ့ဘၣ်, ယအိၣ်တမုာ်ဘၣ်, ယဘၣ်ဟးထီၣ်ကွံာ်လံ. အဃိဒီးန့ၣ် ကွၢ်လိယၤ တၢ်သိၣ်တၢ်သီလၢ ပှၤယူဒၤဖိပာ်လီၤန့ၣ် တအိၣ်လၢလံာ်စီဆှံပူၤခဲလၢာ်ဘၣ်, မၤအါထီၣ်ဝဲဒၣ်, ဒီးကွၢ်လိယၤ ယဟးထီၣ်ကွံာ်လံ. ဒီးယအိၣ်မူဒ်လဲၣ် ယပိာ်ခရံာ်အခံလီၤ ကွၢ်လိယၤ. အဝဲပာ်လီၤအတၢ်အိၣ်မူဒ်မ့ၢ်တၢ်ကွၢ်လိ example အဂီၢ် လၢပှၤဖံလံးပံးအမဲာ်ညါ ဒီးတဲဝဲဒ်အံၤ, ဟံးန့ၢ်အဒိတဲာ်လၢ တၢ်အးလီၤသးလၢာ်လၢာ်ဆ့ဆ့ဆူကစၢ်ယ့ၣ်ၡူးခရံာ်အအိၣ်, အန့ၣ်လီၤ. ဟံးန့ၢ်အဒိတဲာ်, မၤလိတၢ်လၢယၤ, ခီပညီန့ၣ်န့ၣ် သရၣ်တဂၤအံၤန့ၣ် ကွဲးလံာ်ဒီးအိၣ်မူပျးဝဲဒၣ် ဖျးဖျးသးသးဒ်မ့ၢ်ခိၣ်နၢ်တဂၤအသိး, ဒီးမၢပှၤဖံလံးပံးဖိကွၢ်လိအီၤ, တမၢပှၤဖံလံးပံးဖိကွၢ်လိဝဲဒၣ် ပှၤယူဒၤဖိ လၢပမ့ၢ်ကပှၤကူးတရံးဖိဘၣ်. တဲကွၢ်လိယၤ, မၤလိတၢ်လၢယၤ, ဟံးန့ၢ်တၢ်မၤလိလၢယအိၣ်, ဒီးအးလီၤသးလၢာ်လၢာ်ဆ့ဆ့လၢကစၢ်ယ့ၣ်ၡူးခရံာ်အအိၣ်. အန့ၣ်မးန့ၣ်န့ၣ် ပတၢ်အိၣ်မူ ပကမ့ၢ်ပှၤခရံာ်ဖိလီၤ. ပကဲထီၣ်ခရံာ်ဖိတမ့ၢ်လၢ ပကဘၣ်လူၤပှၤယူဒၤဖိတၢ်သိၣ်တၢ်သီဘၣ်, ပကဲထီၣ်ပှၤခရံာ်ဖိလၢပကဘၣ်လူၤခရံာ်အခီၣ်လီၤ. အန့ၣ်မ့ၢ်တၢ်လၢစီၤပီလူးဒုးနၢ်ပၢၢ်ဝဲဒၣ်ပှၤဖံလံးပံးဖိလီၤ. ဘၣ်မနုၤအဃိလဲၣ် စီၤပီလူးထံၣ်ဝဲဒၣ်လၢ တၢ်ပိာ်ခရံာ်အခံန့ၣ် တမ့ၢ်တၢ်လၢဟ့ၣ်ပှၤတၢ်သးခုဘၣ်. မ့မ့ၢ်တခီ ပဘၣ်ဒုးအိၣ်ထီၣ်န့ၢ်ပတၢ်သးခုလၢခရံာ်အပူၤလီၤ. ပမ့ၢ်ကွၢ်ဖဲဖံလံးပံးပူၤန့ၣ်န့ၣ် စီၤပီလူးတဲဘၣ်ဃးလၢတၢ်သးခုန့ၣ်န့ၣ် အိၣ်ဝဲဒၣ် 11 ဘျီနီၤ, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10, 11 ဘျီညါ. ဘၣ်မနုၤသ့ၣ်ညါဝဲဒၣ်လၢ ဘၣ်မနုၤအဃိလၢတၢ်သးခု တၢ်သးခုဘၣ် repeat ဝဲဒၣ် 11 ဘျီလဲၣ်န့ၣ်န့ၣ်, တၢ်လၢပှၤ Greek ဖိသ့ၣ်တဖၣ် မ့ၢ်ဂ့ၤ, ပှၤ Hebrew ဖိသ့ၣ်တဖၣ်မ့ၢ်ဂ့ၤ, ပကထံၣ်လၢလံာ်စီဆှံအလီၢ်လံၤမ့ၢ်ဂ့ၤ, လံာ်စီဆှံအသီမ့ၢ်ဂ့ၤ, တၢ်ကတိၤလၢအရ့ဒိၣ်န့ၣ် ပှၤက့ၤ repeat က့ၤအီၤ ခံဘျီမ့တမ့ၢ်သၢဘျီ. အဃိဒီး တၢ်တခါလၢအရ့ဒိၣ်ပှၤမ့ၢ် repeat ကဒါက့ၤန့ၣ် နဘၣ် emphasize အီၤလီၤ, နဘၣ် focus အီၤလီၤ. နာ်က့ဒီးတုၤလၢပှၤမ့ၢ် repeat အီၤသၢဘျီ ဒီးအါန့ၢ်သၢဘျီ နဘၣ်သ့ၣ်ညါလၢအရ့ဒိၣ်အဃိသတး အခဲအံၤစီၤပီလူးတဲဘၣ်ဃးလၢ သးခု 11 ဘျီ. ဘၣ်မနုၤလဲၣ် စီၤပီလူးသ့ၣ်ညါနီၤ တုၤလၢပကဲထီၣ်ခရံာ်ဖိလံန့ၣ်န့ၣ် တၢ်သးခုတအိၣ်ဘၣ်. ပမ့ၢ်ပှၤလၢအထီဒါဝဲဒၣ်ဟီၣ်ခိၣ်အဃိသတးန့ၣ်န့ၣ် challenge တၢ်တာ်တၢ်ဒီးပှၤ, ဒီးတၢ်နးတၢ်ဖှီၣ် တၢ်မၤအၢမၤသီကအိၣ်ကလုာ်ကလုာ်မံၤမံၤလီၤ. နာ်က့ဒီးစီၤပီလူးန့ၣ် repeat ကဒါက့ၤဝဲဒၣ်လၢ ပကဘၣ်သးခုလၢကစၢ်အပူၤလီၤ. ဘၣ်မနုၤလဲၣ် ပတမ့ၢ်ပှၤဘၣ်ထွဲဒီးဟီၣ်ခိၣ်ဘၣ်, ဒီးပတၢ်မၤနၢၤတအိၣ်ဖဲအံၤဘၣ်, ပတၢ်မၤနၢၤအိၣ်လၢတၢ်လၢတၢ်ပှဲၤလၢကစၢ်ယ့ၣ်ၡူးခရံာ်အအိၣ်လီၤ. ဒီးဖဲ ဖံလံးပံး 1 အဆၢဖိ 4 န့ၣ် ဘါထုကဖၣ်လၢတၢ်ခဲလၢာ်, ဒီးတၢ်သးခုတထံၣ်ဃီ လၢတၢ်အိၣ်မူတၢ်လဲၤခီဖျိပူၤန့ၣ် ပကဘၣ်ဘါထုကဖၣ်တၢ်, ဒီးလၢပတၢ်ထုကဖၣ်အပူၤန့ၣ် ပကဘၣ်သးခုတထံၣ်ဃီလီၤ. အခီပညီ ဃုထံၣ်န့ၢ်က့ၤနတၢ်သးခုလၢတၢ်ထုကဖၣ်အပူၤန့ၣ်, အမ့ၢ်တၢ်လၢစီၤပီလူးအ message လီၤ. အခီပညီပာ်ဖျါလၢတၢ်ကီတၢ်ခဲဒ်ကိၣ် ဖဲမုၢ်က ပှၤယူဒၤဖိ အန့ၣ်န့ၣ် ကဲထီၣ်ပှၤခရံာ်ဖိန့ၣ် အဲၣ်ဒိးဒိၣ်ဘၢဂ့ၤတၢ်ကအိၣ်, နာ်က့ဒီး တၢ်သးခုတအိၣ်ဖဲနလူၤအတၢ်သိၣ်တၢ်သီဘၣ်. တၢ်သးခုန့ၣ် နကဘၣ်ဃုထံၣ်လၢတၢ်ထုကဖၣ်အပူၤလီၤ. ခံမံၤတမံၤ, ဖဲအဆၢဖိ 1-18 န့ၣ်န့ၣ် ယသးခုလၢပှၤစံၣ်တဲၤတဲလီၤခရံာ်အဂ့ၢ်လီၤ. စီၤပီလူးတဲဝဲဒၣ် ယဘါထုကဖၣ်လၢသုခဲလၢာ်အဂီၢ်, ခီပညီ စီၤပီလူးတၢ်သးခု ယၤ ယဘါထုကဖၣ်, ဒီးယဃုတၢ်သးခုလၢတၢ်ထုကဖၣ်အဖုၣ်လီၤ. ခံမံၤတမံၤ ယသးခုလၢပှၤစံၣ်တဲၤတဲလီၤခရံာ်အဂ့ၢ်လီၤ. စီၤပီလူးဟ့ၣ်ဂံၢ်ဘါလၢ ခီပညီနကဘၣ် နမ့ၢ်အဲၣ်ဒိးယသးခုအါထီၣ်န့ၣ် နကဘၣ်စံၣ်တဲၤတဲလီၤသးခုကစီၣ်, နကဘၣ်စံၣ်တဲၤတဲလီၤခရံာ်အဂ့ၢ်လီၤ. ဒီးစီၤပီလူးကတိၤဒီးပှၤဖံလံးပူၤသ့ၣ်တဖၣ်လၢ ဟဲ သုဒုးသးခုယၤဒိၣ်မးလီၤ. ဘၣ်မနုၤလဲၣ် သုတဲခရံာ်အဃိသတးလီၤ. ဒီးသုမ့ၢ်အဲၣ်ဒိးထံၣ်လၢယသးခုဒိဒိ ပကဘၣ်တဲခရံာ်အဂ့ၢ်အါအါလီၤ. ဒီးအဆၢဖိ အဆၢဒိၣ် 1 အဆၢဖိ 15 န့ၣ်န့ၣ် သးခုတၢ်လၢတၢ်နာ်အပူၤ, ပကဘၣ်သးခုနၤ လၢတၢ်ထုကဖၣ်, ပကဘၣ်သးခုလၢတၢ်စံၣ်တဲၤတဲလီၤခရံာ်အဂ့ၢ်, ပကဘၣ်သးခုလၢမနုၤလဲၣ် လၢတၢ်နာ်အပူၤလီၤ. မ့ၢ်လၢပတၢ်နာ်အံၤန့ၣ် တမ့ၢ် in vain, တမ့ၢ်လၢတၢ်ကလီကလီဘၣ်, မ့ၢ်တခီပတၢ်နာ်န့ၣ် in treasure အိၣ်လၢတၢ်လုၢ်ဒိၣ်ပှ့ၤဒိၣ်အပူၤအဃိသတးန့ၣ်လီၤ. အဃိဒီး ပကဘၣ်သးခုလၢတၢ်နာ်အပူၤ, ပကဘၣ်သးခုလၢတၢ်စံၣ်တဲၤတဲလီၤခရံာ်အဂ့ၢ်, ပကဘၣ်သးခုလၢတၢ်ထုကဖၣ်အပူၤလီၤ. ဆူမဲာ်ညါတထံၣ်န့ၣ် အဆၢဒိၣ် 2 အဆၢဖိ 2 န့ၣ် မၤလၢထီၣ်ပှဲၤဒီးယတၢ်သးခု. စီၤပီလူးတဲမ့ၢ်ပှၤဖံလံးပံးဖိသ့ၣ်တဖၣ်လၢ မၤလၢထီၣ်ပှဲၤဒီးယတၢ်သးခု. ခီပညီ ယသးခုတ့ၢ်လံလၢခရံာ်အပူၤ, ယသးခုတ့ၢ်လၢတၢ်စံၣ်တဲၤတဲလီၤ, ယသးခုတ့ၢ်လၢတၢ်ထုကဖၣ်, ယသးခုတ့ၢ်လံလၢတၢ်နာ်အံၤန့ၣ် သုကဘၣ်မၤလၢထီၣ်ပှဲၤဒီး, အဲၣ်ဒိးတဲဝဲဒၣ်လၢ သုကဘၣ်စံၣ်တဲၤတဲလီၤတၢ်သးခုကစီၣ်, သုကဘၣ်အိၣ်ဒီးတၢ်နာ်, သုကဘၣ်အိၣ်ဒီးတၢ်ထုကဖၣ်, အမ့ၢ်သုမၤလၢထီၣ်ပှဲၤဒီးယတၢ်သးခုန့ၣ်လီၤ. Wow, စီၤပီလူးတဲတၢ်တခါအံၤအိၣ်ဒီးအခီပညီဖးယိာ်ညါ လၢပကဘၣ်သးခု, ပမ့ၢ်အဲၣ်ဒိးမၤလၢထီၣ်ပှဲၤဒီးစီၤပီလူးတၢ်သးခုန့ၣ် ဝဲပကဘၣ်အါထီၣ်လၢတၢ်နာ်, ပကဘၣ်အါထီၣ်လၢတၢ်စံၣ်တဲၤတဲလီၤခရံာ်အဂ့ၢ်, ပကဘၣ်အါထီၣ်လၢတၢ်ထုကဖၣ်လီၤ. ဆူမဲာ်ညါတထံၣ် အဆၢဒိၣ် 2 အဆၢဖိ 17, 18, ယသးခုဒီး ယသးခုဃုာ်ဒီးသုခဲလၢာ်, သုသးခုစ့ၢ်ကီးဃုာ်ဒီးယၤလီၤ. ဖဲန့ၣ်မ့ၢ်ဝဲဒၣ် sharing joys. စီၤပီလူးသးခု, စီၤပီလူးဟ့ၣ်အီၤတၢ်သးခု, စီၤပီလူးဒုးသးခုအီၤ, ဒီးအဝဲမ့ၢ်ဒုးသးခုစီၤပီလူး, ခီပညီပကဘၣ်ဒုးသးခုလီၤပသးယၤခီယၤခီလီၤန့ၣ်, ပှၤစူၢ်က့ၤနာ်က့ၤတၢ်, ပတဘၣ်ဟဲစိာ်တၢ်သးအုး, ဒီးပတဘၣ်ဟ့ၣ်ခီဟ့ၣ်နီၤလီၤပသးတၢ်လီၤကလဲၤဘၣ်. မ့မ့ၢ်တခီန့ၣ်န့ၣ် ပကဘၣ်ဒုးသးခုလီၤသးယၤခီယၤခီ, စီၤပီလူးဒုးသးခုအီၤ, အဝဲမ့ၢ်ဒုးသးခုစီၤပီလူး, နာ်က့အီၤမ့ၢ်ကဒုးသးခုစီၤပီလူးအဂီၢ်န့ၣ်န့ၣ် မနုၤလဲၣ်, လၢတၢ်နာ်, လၢတၢ်စံၣ်တဲၤတဲလီၤ, လၢတၢ်ဘါထုကဖၣ်လီၤ. ဒ်သိးန့ၣ် အဆၢဒိၣ် 2 အဆၢဖိ 28 န့ၣ်န့ၣ်, စီၤပီလူးတဲဝဲဒၣ်လၢ ယဆှၢလီၤန့ၢ်သု စီၤအ့ဖးဖရီတံတူး, ဒ်သိးသုကသးခုလီၤ. စီၤပီလူးဆှၢလီၤန့ၢ်အီၤအကလူးတဂၤ, စီၤပီလူးအိၣ်လၢတၢ်စၢဃာ်လံအဃိဒီးလဲၤတသ့ဘၣ်, ဒီးစီၤပီလူးဆှၢလီၤန့ၢ်အီၤပှၤလဲၤစိာ်လံာ်, ဒီးစီၤအ့ဖးဖရီတံတူးန့ၣ် မ့ၢ်ပှၤလၢအဘၣ်လဲၤစိာ်န့ၢ်စီၤပီလူးလံာ်အဃိဒီး စီၤပီလူးတဲလၢ ယသးခုအသိးန့ၣ်န့ၣ် သုသးခု, ဒီးယဆှၢလီၤန့ၢ်သုတၢ်သးခုလၢမ့ၢ်ဝဲဒၣ် စီၤအ့ဖးဖရီတံတူးလီၤ. ဆူမဲာ်ညါတထံၣ် 2:29, တူၢ်လိာ်စီၤအ့ဖးဖရီတံတူးလၢကစၢ်အပူၤလၢကယဲၢ်တၢ်သးခု, ပကဘၣ်တူၢ်လိာ်ဝဲဒၣ်, တူၢ်လိာ်န့ၢ်ယပှၤတဂၤအံၤဧါ, ကွၢ်ထွဲန့ၢ်ယပှၤတဂၤ, ဒီးမၤသကိးတၢ်ဒီးယပှၤတဂၤအံၤ လၢတၢ်သးခု, ဒီးအဆၢဒိၣ် 3 အဆၢဖိ 1 န့ၣ်န့ၣ် သူၣ်ခုသးခုလၢကစၢ်အပူၤ, ဒီးအဆၢဒိၣ် 4 အဆၢဖိ 1 န့ၣ်န့ၣ် သုမ့ၢ်ယတၢ်သးခု, အဆၢဒိၣ် 4 အဆၢဖိ 4 န့ၣ် တဲဝဲဒၣ်လၢ သးခုလၢကစၢ်အပူၤတဘျုးဃီတက့ၢ်, ယစံးကဒီးသးခုတက့ၢ်. ဒီးအဆၢဒိၣ် 4 အဆၢဖိ 10, ယသူၣ်ခုသးခုလၢကစၢ်အပူၤဒိၣ်မး, မ့ၢ်လၢသုအံးက့ၤကွၢ်က့ၤယၤ. ဒီးစီၤပီလူးပာ်ဖျါတၢ်သးခု တၢ်သးခု တၢ်သးခုအိၣ်တဆံတဘျီ လၢတၢ်နးတၢ်ဖှီၣ်အပူၤန့ၣ် စီၤပီလူးဃုထံၣ်န့ၢ်တၢ်သးခု, လၢတၢ်ဖှီၣ်တၢ်ယာ်အပူၤန့ၣ် စီၤပီလူးဃုထံၣ်န့ၢ်က့ၤတၢ်သးခု, လၢတၢ်ကွၢ်ဆၢၣ်မဲာ်အပူၤန့ၣ် စီၤပီလူးဃုထံၣ်န့ၢ်က့ၤတၢ်သးခုလီၤ. စီၤပီလူးအနီၢ်ကစၢ်ဒၣ်ဘၣ်လဲၤခီဖျိဝဲဒၣ်ပှၤလၢသမၢထူၣ်စုညါအိၣ်ဒီဒူၣ်လီၤ. စီၤပီလူးနီၢ်ကစၢ်ဒၣ်ဘၣ်လဲၤခီဖျိဝဲဒၣ်ပှၤလၢအသမၢဝဲဒၣ်တၢ်သးခုကစီၣ်, ပှၤလၢအသမၢဝဲဒၣ်ကစၢ်ယ့ၣ်ၡူးခရံာ်, ပှၤလၢအမၤအီၤခရံာ်တၢ်သးခုကစီၣ်အိၣ်ဒီဒူၣ်လီၤ. တၢ်သ့ၣ်တဖၣ်န့ၣ် စီၤပီလူးဘၣ်ကွၢ်ဆၢၣ်မဲာ်နးနးကျံၤကျံၤ, နာ်က့စီၤပီလူးတဟ့ၣ်ဆူၣ်ဘၣ်, စီၤပီလူးတပျဲတၢ်နးတၢ်ဖှီၣ်သ့ၣ်တဖၣ်မၤနၢၤအီၤဘၣ်မ့ၢ်ယါန့ၣ်န့ၣ် လၢတၢ်နးတၢ်ဖှီၣ်အပူၤန့ၣ် ဃုထံၣ်န့ၢ်က့ၤဝဲဒၣ်တၢ်သးခု လၢကကွၢ်ဆၢၣ်မဲာ်က့ၤဖဲမုၢ်ကၢအတၢ်နးတၢ်ဖှီၣ်လီၤ. အန့ၣ်မ့ၢ်ဒၣ်စီၤပီလူးလီၤ. တၢ်ခူသူၣ်လၢစီၤပီလူးကတိၤတၢ်, ဒီးတၢ်သးခုန့ၣ်န့ၣ် အိၣ် 13 ဘျီ, 11 ဘျီတမ့ၢ်လၢတၢ်သးခုအိၣ်အဃိသတးဒီး စီၤပီလူးသးခုဘၣ်. လၢတၢ်ကီတၢ်ခဲအပူၤန့ၣ် စီၤပီလူးဃုထံၣ်န့ၢ်က့ၤတၢ်သးခု, ဒီးစီၤပီလူးဟ့ၣ်ခီဟ့ၣ်နီၤစ့ၢ်ကီးတၢ်သးခုဆူပှၤဖံလံးပံးအပူၤလီၤ. မ့ၢ်လၢပှၤဖံလံးပံးဖိသ့ၣ်တဖၣ်ခဲအံၤဘၣ်ကွၢ်ဆၢၣ်မဲာ်ဒီး ဖဲမုၢ်ကၢထူၣ်စုညါအဒုၣ်ဒါသ့ၣ်တဖၣ်အဃိသတးလီၤ. ကဲ ခရံာ်အထူၣ်စုညါဒုၣ်ဒါ, ဖဲမုၢ်ကၢယတဲခရံာ်ထူၣ်စုညါဒုၣ်ဒါ, ခရံာ်ထူၣ်စုညါဒုၣ်ဒါလီၤ. ပမ့ၢ်ကွၢ်ဖဲ ဖံလံးပံးအဆၢဒိၣ် 3 အဆၢဖိ 2, စီၤပီလူးသူဝဲဒၣ်ထိၣ်ဆူညါဒုၣ်ဒါန့ၣ်န့ၣ် မ့ၢ်ဝဲဒၣ်မတၤလဲၣ်, ပှၤယူဒၤဖိလီၤ. စီၤပီလူးကိးလၢထွံၣ်တဖၣ်, စီၤပီလူးကိးလၢပှၤမၤတၢ်အၢတဖၣ်, စီၤပီလူးကိးလၢပှၤကူၣ်တရံးဖိတဖၣ်လီၤ. ထိၣ်ဆူညါအဒုၣ်ဒါန့ၣ် တခါန့ၣ်မ့ၢ်ဝဲဒၣ်ပှၤယူဒၤဖိန့ၣ်လီၤ. စီၤပီလူးကိးလၢထွံၣ်, စီၤပီလူးကိးလၢပှၤမၤအၢတၢ်, ပှၤကူၣ်တရံးဖိလီၤ. ဒ်သိးန့ၣ် ခံခါတခါ, ထိၣ်ဆူညါဒုၣ်ဒါန့ၣ်မ့ၢ်ဝဲဒၣ်ပှၤဟီၣ်ခိၣ်ဖိလီၤ. ဖဲအဆၢဒိၣ် 3 အဆၢဖိ 19 န့ၣ်, အကစၢ်န့ၣ်မ့ၢ်အဟၢဖၢ, တၢ်လၢအဂ့ၤမဲာ်ဆှးဝဲန့ၣ် ပာ်ဝဲလၢအလၤကပီၤ, သၢ, အသးအိၣ်ဟီၣ်ခိၣ်အတၢ်, ပှၤသ့ၣ်တဖၣ်အံၤန့ၣ် မ့ၢ်ထိၣ်ဆူညါဒုၣ်ဒါလီၤ. တၢ ပှၤယူဒၤဖိ, ဒီးခံခါပှၤဟီၣ်ခိၣ်ဖိလီၤ. ကဲ ပှၤယူဒၤဖိန့ၣ်မတၤလဲၣ်. ပမ့ၢ်စီၤပီလူးကိးလၢထွံၣ်တဖၣ်, စံးထီၣ်ပတြၢၤ 22 အဆၢဖိ 16, ပကကွၢ်ဝဲဒၣ်ဖဲန့ၣ် မ်သးစူၤအီလီၤစ့ၢ်ကီးလၢယၤသ့ၣ်. ထါစံးထီၣ်ပတြၢၤ 22 အဆၢဖိ 16, တဲဝဲဒ်အံၤ, အဂ့ၢ်ဒ်အံၤ, ထွံၣ်တဖၣ်အိၣ်ပှၤတရံးယၤ, ပှၤအၢအတၢ်အိၣ်ဖှိၣ်န့ၣ် ကဝီၤဃာ်ယၤ, ဆဲးဖျိယစု, ဒီးယခီၣ်လီၤ. ဒီးအဆၢဖိ 20 တဲဝဲဒ်အံၤ, မၤပူၤမၤဖျဲးယသးဒီးနးဧိၤဘီဧိၤ, ယတၢ်တမံၤဧိၤန့ၣ် လၢထွံၣ်အစုပူၤတက့ၢ်. ဖဲအံၤန့ၣ်န့ၣ် ထွံၣ်န့ၣ်န့ၣ် ပာ်ဖျါထီၣ်လၢပှၤလၢအ့ၣ်ဖီတၢ်, ပှၤလၢဒုးအိၣ်ထီၣ်တၢ်တတၢတလိၤ, ဒီးတၢ်လၢထွံၣ်န့ၣ် ပာ်ဖျါလၢမ့ၢ်ပှၤလၢအက့ၤကဒါက့ၤလၢအဘှီလီၤ. ဒီးထွံၣ်န့ၣ်မ့ၢ်တၢ်တကဆှီဘၣ်. လံာ်လဲၣ်ဖျါတဲဝဲဒၣ်လၢထွံၣ်အပှ့ၤဒၣ်က့ၤ, ထွံၣ်အပှ့ၤဒီးဃဲသဲမုၣ်အပှ့ၤန့ၣ် တၢ်တဘၣ်ဟ့ၣ်အီၤတၢ်မၤဘူၣ်ဘၣ်. အဃိဒီးထွံၣ်ပာ်ဖျါဝဲဒၣ်လၢပှၤလၢက့ၤကဒါက့ၤလၢအဘှီလီၤ. ဒီးပှၤယူဒၤဖိသ့ၣ်တဖၣ်န့ၣ်န့ၣ် စီၤပီလူးကိးလၢထွံၣ်စံးန့ၣ် အမ့ၢ်သ့ၣ်န့ၣ် ဒီးခါမ့ၢ်ပှၤယူဒၤဖိလီၤ. အိၣ်လၢယူဒၤအတၢ်သိၣ်တၢ်သီအဖီလာ်, နတမ့ၢ်လၢခရံာ်တၢ်သးခုကစီၣ်ဝၤက့ၤဟီၣ်ခိၣ်န့ၣ် ဖျါလၢ popular န့ၣ်န့ၣ် အမ့ၢ်သ့ၣ်စ့ၢ်ကီးန့ၣ် အဲၣ်ဒိး popular အဃိသတးန့ၣ်န့ၣ် အမ့ၢ်သ့ၣ်န့ၣ် ပိာ်က့ၤဝဲဒၣ်တၢ်သးခုကစီၣ်အခံ, သနာ်က့ဒီး လၢခံန့ၣ် က့ၤကဒါက့ၤလၢတၢ်သိၣ်တၢ်သီ ခဲမ့ၢ်မၤခံခွးခံခွး, အဃိဒီးစီၤပီလူးကိးလၢထွံၣ်န့ၣ်တၢ်ဂ့ၢ်န့ၣ်လီၤ. ကဲ ဝံယၡါယၤအဆၢဒိၣ် 56, ယကဖးနၤဖဲအံၤ, ဝံယၡါယၤ 56 အဆၢဖိ 10 ဒီး 11 န့ၣ် တဲဝဲဒ်အံၤ, အပှၤခိးတၢ်ဖိမ့ၢ်ပှၤမဲာ်ဘျီၣ်ခဲလၢာ် တသ့ၣ်ညါဘၣ်တၢ်ဘၣ်, မ့ၢ်ထွံၣ်တအုၣ်ခဲလၢာ်လီၤ. မီတၢ်တသ့ဘၣ်, မ့ၢ်အမံမီၢ်တၢ်, မံခ့ဝဲ, အဲၣ်ဒိးမံသပ့ၤ, ဒီးထွံၣ်န့ၣ် သးကွံတၢ်အီၣ်, ဒီးတသ့ၣ်ညါဘၣ်တၢ်ဘျဲအီၣ်ဘၣ်. ဒီးပှၤကွၢ်သိအကစၢ်ဒၣ်ဝဲန့ၣ် အနၢ်တပၢၢ်ဘၣ်တၢ်ဘၣ်, ဃးအသးတဂၤဆူအကျဲဒၣ်ဝဲ, တဂၤဆူအကျဲဒၣ်ဝဲ, တဂၤဆူအကျဲဒၣ်ဝဲ, တဂၤဆူအသးကွံတၢ်အပူၤ, တဂၤဆူအသးကွံတၢ်အပူၤစုာ်စုာ်လီၤ. ထွံၣ် မ့ၢ်ပှၤလၢအီၣ်တၢ်ဝံၤတဘျဲအီၣ်နီတဘျီဘၣ်, ဝံၤဒီးမ့ၢ်ပှၤလၢ လၢခံကတၢၢ်န့ၣ် လဲၤတၢ်လၢအတၢ်သးကွံဒၣ်ဝဲလီၤ. ထွံၣ်န့ၣ် နဒိးအီၣ်တၢ်အီၣ်တၢ်အီလၢဆီညါ, မ့ၢ်နဒိးဆီက့ၤဒုးအတၢ်ဖံးတၢ်ညၣ်သနာ်က့ဒီး အီၣ် နဒိးန့ၣ်အီၣ်လီၤ. နာ်က့ဒီးအကတၢၢ်န့ၣ် အမ့ၢ်သ့ၣ်က့ၤလၢအတၢ်သးကွံဒၣ်ဝဲန့ၣ်လီၤ. ခီပညီမ့ၢ် နဒိးဆီညါကဘဲဒၣ်ဝဲထဲလဲၣ် မ့ၢ်ထံၣ်တၢ်အံၤန့ၣ်န့ၣ် အမ့ၢ်သ့ၣ်န့ၣ် ဘၣ်လဲၤနၢကွၢ် ဘၣ်လဲၤအီၣ်ကွၢ်မး လၢအဂီၢ်န့ၣ်မ့ၢ်တၢ်အဘဲကတၢၢ်လီၤ. ရၢၣ်တဲလၢထွံၣ်စံးန့ၣ်န့ၣ် မ့ၢ်ပှၤသ့ၣ်တဖၣ်အံၤလီၤ. အမ့ၢ်သ့ၣ် နဒိးဘဲဘဲထဲသနာ်က့ အကတၢၢ်န့ၣ် က့ၤဒၣ်လၢအကစၢ်အတၢ်သးကွံလၢ ဖုမုၢ်ကအဘံၣ်စးလၢအိၣ်ပာ်စၢၤလၢအပူၤန့ၣ်လီၤ. ခီပညီ ဘံၣ်စးမလိၣ်မစိာ်တတုၤ အန့ၣ်ထွံၣ်, ဒီးဖဲစီၤပီလူးကိးရၣ်ထွံၣ်န့ၣ် တဲပှၤယူဒၤဖိ, ပှၤယူဒၤဖိန့ၣ်မ့ၢ်ပှၤလၢတထူၣ်ဖျဲးနီၢ်နီၢ်ဘၣ်, လၢသူၣ်လၢသးတထူၣ်ဖျဲးဘၣ်. အမ့ၢ်သ့ၣ်ဖျါလၢ ရ့လိာ်သးဒီးမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤသနာ်က့ဒီး အဘံၣ်စး ပ့ၣ်ကိၣ်ဘံၣ်စးန့ၣ် တလိၣ်စိာ်ဒံးဘၣ်အဃိသတးန့ၣ် က့ၤကဒါက့ၤဒၣ်လၢ အဘံၣ်စးလၢ အမ့ၢ်တ့ၢ်ဃာ်တၢ်လၢအပူၤကွံာ်တဘျီန့ၣ်လီၤ. ခီပညီ ဖဲမ့ၢ်လံာ်စီဆှံတဲလၢ ထွံၣ်န့ၣ် ဒိးအီတၢ်ဖံးတၢ်ညၣ် တၢ်ဝံၣ်တၢ်ဘဲလၢနီပူၤသနာ်က့ ကိးဒၣ်ဝဲလၢတၢ်အဘဲကတၢၢ်ထဲလဲၣ်သနာ်က့ဒီး အကတၢၢ်န့ၣ်န့ၣ် က့ၤကဒါက့ၤဒၣ်လၢအဘံၣ်စးလီၤ. ဒ်သိးန့ၣ် ပှၤယူဒၤဖိသ့ၣ်တဖၣ်စ့ၢ်ကီး ပှၤလၢအကဲထိၣ်ဆူညါဒုၣ်ဒါလီၤ. အမ့ၢ်သ့ၣ်ဖျါလၢအိၣ်ဖျါဖးဒိၣ်ဖးဒိၣ်သနာ်က့ဒီး အဘံၣ်စးခူသူၣ်န့ၣ် က့ၤကဒါက့ၤဒၣ်လၢအဘံၣ်စးလီၤ. ကဲ, လီၣ်ဖျါအဆၢဒိၣ် 22 အဆၢဖိ 15 တဲဝဲဒ်အံၤ, လီၣ်ဖျါအဆၢဒိၣ် 22 အဆၢဖိ 15 တဲဝဲဒ်အံၤ, ထွံၣ်, ဒီးပှၤဃိၣ်တၢ်ယီတၢ်, ဒီးပှၤမၤကမၣ်မုၣ်ကမၣ်ခွါ, ဒီးပှၤမၤသံပှၤကညီ, ဒီးပှၤဘါတၢ်ဂီၤ, ဒီးကယဲၢ်ပှၤလၢအဲၣ်တၢ်ကဘျံးကဘျၣ်ဒီး မၤထီၣ်တၢ်ကဘျံးကဘျၣ်သ့ၣ်တဖၣ်အိၣ်ဝဲလၢခိလီၤ. ခီပညီပှၤသ့ၣ်တဖၣ်နုာ်လီၤလၢမူခိၣ်ဘီမုၢ်တသ့ဘၣ်, ကအိၣ်ထီၣ်ဝဲဒၣ်လၢခိန့ၣ်လီၤ. မ့ၢ်တဲထွံၣ်ဝဲန့ၣ်န့ၣ် တမ့ၢ်ထွံၣ်လၢပဘုၣ်ထွံၣ်တခါဘၣ်, ဖဲမုၢ်ကၢၢ်ယအဲၣ်ဒိးတဲဝဲဒၣ်လၢ ပှၤလၢအလုၢ်လၢ်လၢ်ဒီးထွံၣ် လံာ်စီဆှံတဘျီပတထုးလီၤလိၤလိၤဘၣ်, ဘၣ်မနုၤအဝဲအဲၣ်ဒိးတဲဝဲဒၣ်လၢပှၤယူဒၤဖိအကျိာ်, အဃိဒီး တၢ်ကတိၤလၢထွံၣ်ဝဲန့ၣ်န့ၣ် ဘၣ်တၢ်ညိဝဲဒၣ်လၢ တၢ်ဘူၣ်တၢ်ဘါခိၣ်နၢ်လၢအိၣ်ဒံးလၢတၢ်သိၣ်တၢ်သီအဖီလာ်, လၢမစိာ်မလိာ်အဖှဲး, ထွံၣ်, ပနၢ်ပၢၢ်သ့လီၤ. ဒ်သိးန့ၣ်န့ၣ် ခံခါတခါန့ၣ် ပှၤယူဒၤဖိသ့ၣ်တဖၣ်မ့ၢ်ထူၣ်စုညါဒုၣ်ဒါလီၤ. အမ့ၢ်သ့ၣ် စီၤပီလူးကိးလၢထွံၣ်, ခံခါတခါ စီၤပီလူးကိးလၢပှၤမၤအၢတၢ်တဖၣ်လီၤ. စီၤပီလူးကိးလၢထွံၣ်, စီၤပီလူးကိးစ့ၢ်ကီးလၢပှၤမၤအၢတၢ်. ပကထံၣ်ဘၣ်လၢ 2 ကရံၣ်သူး, 2 ကရံၣ်သူး အဆၢဒိၣ် 2, အဆၢဖိ 29, sorry, 11, 2 ကရံၣ်သူး အဆၢဒိၣ် 11, အဆၢဖိ 13, တဲဝဲဒ်အံၤ, ဒီးတၢ်လၢနၣ်ရံၣ်အဝဲန့ၣ်အပူၤ ဟီၣ်ခိၣ်ဟူးဝးဖးဒိၣ်လီၤ. ဒီးဝ့ၢ်ဆံဆဲၣ်ပူတပူအလီၢ်ပှီၢ်ကွံာ်, ဒီးပှၤအမံၤ 7000 သံလၢဟီၣ်ခိၣ်ဟူးဝးအပူၤလီၤ. ဒီးပှၤအိၣ်လီၤတဲာ်တဖၣ်ပျံၤတၢ်, ဒီးစံးထီၣ်ပတြၢၤမူခိၣ်အယွၤလီၤ. မ့ၢ် 11, sorry, ယလဲၤအိးထီၣ်ဘၣ်လၢလီၣ်ဖျါကမၣ်ကမၣ်နီၤ, ဝံသးစူၤ 2 ကရံၣ်သူး အဆၢဒိၣ် 11, အဆၢဖိ 29 တဲဝဲဒ်အံၤ, မ့ၢ်မတၤအဂံၢ်ဘါစၢ်ဒီး ယဂံၢ်ယဘါ, ယဂံၢ်တစၢ် ယဘါတစၢ်ဘၣ်တဂၤလဲၣ်. မ့ၢ်မတၤလီၤကမၣ်တၢ် ဒီးယသးသကိးဘၣ်တဂၤလဲၣ်. ဝဲန့ၣ်န့ၣ် 13, 2 ကရံၣ်သူး ယတၢ်လဲၤကမၣ်လၢရိမ့ၤနီၤ, 13 ယကဖးတဝီဒီးဝံသးစူၤ. Okay, ထံၣ်လံ ထံၣ်လံ. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မ့ၢ်ပှၤတၢ်မၢဖိအဘျၣ်, ပှၤမၤလီတၢ်, ဒီးပျိာ်လဲအသးလၢခရံာ်အပှၤတၢ်မၢဖိလီၤ. ပှၤမၤဟးဂီၤတၢ်. အမ့ၢ်သ့ၣ်န့ၣ် လၢဒ်သိးပှၤမၤတၢ်, ပှၤမၤတၢ်မၢဖိသနာ်က့ဒီးမ့ၢ်တၢ်မၢဖိအဘျၣ်လီၤ. ခီပညီန့ၣ်န့ၣ် တၢ်မၢဖိအဘျၣ်စ့ၢ်န့ၣ် တမ့ၢ်ဝဲဒၣ်အိၣ်ဒီး true calling ဘၣ်, တအိၣ်ဒီးတၢ်ကိးနီၢ်နီၢ်ဘၣ်. ဒီးအမ့ၢ်သ့ၣ်န့ၣ် မ့ၢ်ပှၤလီတၢ်ဖိ မ့ၢ်ပှၤပျိာ်လဲလိာ်သး ခီပညီလၢ မတၤလဲၣ် သိယံၤဆိၣ်တဲဝံၤပလွံၢ်အပုံစံလီၤ. နာ်က့ဒီးမ့ၢ်ဒၣ်ခရံာ်တၢ်မၢဖိအတူၢ်သ့ၣ်တဖၣ်လီၤ. ပှၤသ့ၣ်တဖၣ်န့ၣ်မ့ၢ်ပှၤလၢကမၤဟးဂီၤတၢ်လီၤ. ပှၤလၢတအိၣ်ဒီး calling နီၢ်နီၢ်ဘၣ် ဒီးပှၤလၢအတမၤန့ၢ်ဘၣ်ဝဲဒၣ်ကစၢ်ယွၤအဟ့ၣ်အီၤယုၢ်ပာ်ယုၢ်သ့ၣ်တဖၣ်, ဒီးပှၤလၢအိၣ်ဒၣ်မၤတၢ်သွၣ်ခိၣ်ဖူအသးသ့ၣ်တဖၣ်, ခီပညီဂုၢ်န့ၣ် ဃံလၤလၢတၢ်ချၢ နာ်က့ဂုၢ်အပူၤန့ၣ်အိၣ်ဒၣ်တၢ်အုၣ်တၢ်ကျၢၤအသိးန့ၣ်န့ၣ်, ပှၤလၢ မ့ၢ်ဝဲဒၣ်တၢ်အိၣ်မူဒ်အံၤသ့ၣ်တဖၣ်န့ၣ်န့ၣ် မ့ၢ်ထူၣ်စုညါအဒုၣ်ဒါလီၤ. မ့ၢ်ထူၣ်စုညါအဒုၣ်ဒါလီၤ. သၢခါတခါန့ၣ် ပှၤကူၣ်တဲာ်ဖိတဖၣ်, ပှၤကူၣ်တဲာ်ဖိတဖၣ် ရိမ့ၤ ပကထံၣ်ဘၣ်ဖဲရိမ့ၤအဆၢဒိၣ် 2 အဆၢဖိ 29 န့ၣ် တဲဝဲဒ်အံၤ, မ့မ့ၢ်ပှၤယူဒၤဖိ, မ့ၢ်တၢ်အိၣ်ခူသူၣ်, ဒီးတၢ်ကူတရံးမ့ၢ်တၢ်လၢသူၣ်လၢသး, ဘၣ်ဃးဒီးသး, ဒီးတမ့ၢ်ဘၣ်လၢလံာ်အဖျၢၣ်ဘၣ်, ဒီးအတၢ်စံးထီၣ်ပတြၢၤတဟဲဘၣ်လၢပှၤကညီဘၣ်, မ့ၢ်လၢယွၤလီၤ. ဘၣ်ဃးဒီးတၢ်ကူတရံးန့ၣ် အမ့ၢ်သ့ၣ်ပှၤယူဒၤဖိတဲလၢ သုမ့ၢ်အဲၣ်ဒိးကဲထီၣ်ပှၤခရံာ်ဖိ သုကဘၣ်ဒိတၢ်ကူတရံးလီၤ. နာ်က့ဒီးစီၤပီလူးတဲဝဲဒၣ်လၢတၢ်လၢတၢ်ကူတရံးစ့ၢ်န့ၣ် တမ့ၢ်လၢဖံးလၢညၣ်ဘၣ်. မ့မ့ၢ်တခီန့ၣ် တၢ်ကူတရံးစ့ၢ်န့ၣ် မ့ၢ်လၢသွံၣ်လၢထံ, တၢ်ကူတရံးစ့ၢ်န့ၣ် မ့ၢ်လၢပသး, ပဒိးန့ၢ်ဘၣ်တၢ်ကူတရံးခီဖျိလၢကစၢ်ယ့ၣ်ၡူးခရံာ်လံ. ဒီးပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ ပှၤသ့ၣ်တဖၣ်ယတဲပှၤယူဒၤဖိသ့ၣ်တဖၣ် မ့ၢ်ပှၤလၢအသိၣ်ကမၣ်သီကမၣ်တၢ်, တဲဝဲဒၣ်လၢသုကဘၣ်မ့ၢ်ပှၤလၢအကူတရံးသုသးဒ်သိးပှၤ ဒ်ပကူတရံးအသိး သုကဘၣ်ကူတရံးမး သုကကဲလီၤခရံာ်ဖိလီၤ. အမ့ၢ်သ့ၣ်မ့ၢ်ပှၤလၢသိၣ်ကမၣ်သီကမၣ်တၢ်, နီၢ်နီၢ်တခီ အမ့ၢ်သ့ၣ်မ့ၢ်ဒၣ်ထွံၣ်တဖၣ်လၢအက့ၤကဒါက့ၤဆူအဘီအလီၢ် လၢအတၢ်အိၣ်မူလၢအလီၢ်ခံန့ၣ်လီၤ. အန့ၣ်မ့ၢ်ဝဲဒၣ်တၢတဖုပကိးလၢထူၣ်စုညါအဒုၣ်အဒါန့ၣ်လီၤ. ကဲ ခံခါတခါထူၣ်စုညါဒုၣ်ဒါန့ၣ်မ့ၢ်ပှၤဟီၣ်ခိၣ်ဖိ, ပရီညီနုၢ်န့ၣ် ယအဲၣ်ဒိးဟ့ၣ်ဂံၢ်ဘါပဝဲသ့ၣ်တဖၣ်လၢ ပတမ့ၢ်ဟီၣ်ခိၣ်ဖိဘၣ် ပမ့ၢ်ယွၤအဖိ, ပမ့ၢ်ယွၤအဖိလၢအိၣ်လၢဟီၣ်ခိၣ်အလိၤ, ပတဘၣ်ထွဲဒီးဟီၣ်ခိၣ်လၢၤဘၣ်. 1 ယိၤဟၣ် အဆၢဒိၣ် 5 အဆၢဖိ 1, ပှၤလၢအနာ်လၢယ့ၣ်ၡူးမ့ၢ်ခရံာ်န့ၣ်န့ၣ် အိၣ်ဖျဲၣ်ထီၣ်လံလၢယွၤလံ. ဒီးပဝဲသ့ၣ်တဖၣ်န့ၣ်န့ၣ် ပတမ့ၢ်ဟီၣ်ခိၣ်ဖိ, ညီနုၢ်ပတၢ်ကိၢ်ဒ်ညီနုၢ်မ့ၢ်နီၤ, နာ်က့ဒီး ပတမ့ၢ်ဟီၣ်ခိၣ်ဖိဘၣ်, ပမ့ၢ်ယွၤအဖိလၢပအိၣ်လၢဟီၣ်ခိၣ်တဘ့ၣ်အံၤ, ဒီးပမ့ၢ်ဒၣ်ပှၤဟဲဟးတမှံၤလၢဟီၣ်ခိၣ်တဘ့ၣ်လီၤ. အဃိဒီးပတမ့ၢ်ဟီၣ်ခိၣ်အဖိဘၣ်. တၢ်လၢဟီၣ်ခိၣ်အဖိန့ၣ်န့ၣ် အမ့ၢ်သ့ၣ်မ့ၢ်ပှၤဒ်လဲၣ်. အကစၢ်န့ၣ်မ့ၢ်အဟၢဖၢလီၤ. အခီပညီန့ၣ်မ့ၢ်ပှၤလၢအထံၣ်လီၤအသးလၢအကစၢ်န့ၣ်မ့ၢ်ယွၤလီၤ. အဃိဒီးအဟၢဖၢမ့ၢ်ကၢန့ၢ်ဝံၤလီၤ. အတၢ်ခွဲးတၢ်ယာ်မ့ၢ်န့ၢ်ဝံၤလီၤ. အတၢ်သဘျ့မ့ၢ်န့ၢ်ဝံၤလီၤ. အတၢ်လိၣ်ဘၣ်မ့ၢ်န့ၢ်ဝံၤလီၤ. ပှၤသ့ၣ်တဖၣ်န့ၣ် ထံၣ်လီၤသးလၢအကစၢ် အနီၢ်ကစၢ်အတၢ်ဟူးတၢ်ဂဲၤခဲလၢာ်ခဲဆ့မ့ၢ်ဒၣ်လၢအဟၢဖၢအဂီၢ်လီၤ. ပယီၤဖိတဲ သမုဒ္ဒရာ ဝန်ထမ်း, ပှၤသ့ၣ်တဖၣ်မ့ၢ်ပှၤဟီၣ်ခိၣ်ဖိ, ပှၤသ့ၣ်တဖၣ်မ့ၢ်ပှၤလၢအကထီဒါ အကဲထီၣ်ဝဲဒၣ်ထူၣ်စုညါအဒုၣ်အဒါလီၤ. ပထံၣ်ဘၣ်လၢရိမ့ၤ 16 န့ၣ် တဲဝဲဒ်အံၤ အဆၢဖိ 18, အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မၤပကစၢ်ယ့ၣ်ၡူးခရံာ်အတၢ်တမ့ၢ်ဘၣ်, မ့ၢ်အဟၢဖၢဒၣ်ဝဲအတၢ်လီၤ. ဒီးလီန့ၢ်ပှၤလၢအသးဂ့ၤတဖၣ် လၢတၢ်ကတိၤဂ့ၤ, ဒီးတၢ်စံးထီၣ်ပတြၢၤလီၤ. မၤယွၤအတၢ်မၤ, yes, မၤကစၢ်ယွၤအတၢ်မၤနီၤ, ပှၤသ့ၣ်တဖၣ်မၤဝဲ, နာ်က့ဒီးတမ့ၢ်လၢ မၤယွၤအတၢ်မၤလၢ ယွၤလၤကပီၤကအိၣ်ဖျါထီၣ်ဘၣ်. မၤယွၤအတၢ်မၤလၢအကစၢ်အဟၢဖၢအီၤ, အခီပညီ လုပ်စားတော့နော်, မၤအီၣ်ကစၢ်ယွၤအတၢ်ဖံးတၢ်မၤ. ယသ့ၣ်နီၣ်လၢယဟဲတုၤဖဲအံၤန့ၣ် ဖုတဂၤတဲဝဲဒၣ်လၢ မုၢ်ဆါတနံၤပှၤမၤတၢ်ပၢၢ်ဆၢ, တနီၤမုၢ်န့ၣ် မၤကွၢ်တၢ်ပၢၢ်ဆၢ, တနီၤမုၢ်န့ၣ်န့ၣ် မၤအီၣ်တၢ်ပၢၢ်ဆၢ, မၤကွၢ်တၢ်ပၢၢ်ဆၢတနီၤ, မၤအီၣ်တၢ်ပၢၢ်ဆၢတနီၤ, နာ်က့ဒီးပှၤထဲပှၤစှၤဂၤဖိန့ၣ် မၤတၢ်ပၢၢ်ဆၢလီၤ, အတၢ်မၤလီၤ. ဒီးလၢခရံာ်တၢ်အိၣ်ဖှိၣ်ပူၤစ့ၢ်ကီးန့ၣ် ပှၤတနီၤမုၢ်န့ၣ် မၤကွၢ်ယွၤအတၢ်မၤ, အခီပညီအစ့ၢ်မ့ၢ်ပံာ်ကဆဲးမၤဝဲ, အစ့ၢ်မ့ၢ်တပံာ်အီၤဒီး က give up ဝဲဒၣ်. ပှၤတနီၤမုၢ်န့ၣ် မၤအီၣ်ယွၤအတၢ်မၤ, ထံၣ်ဝဲဒၣ်လၢ ချောင်စက်, အဃိသတးဒီးမၤအီၣ်ယွၤအတၢ်မၤလီၤ. ပှၤလၢအမၤအီၣ်ယွၤအတၢ်မၤသ့ၣ်တဖၣ် မ့ၢ်ပှၤလၢအထီဒါခရံာ်, မ့ၢ်ပှၤလၢအထီဒါထူၣ်စုညါ, တၢ်လၢပထီဒါခရံာ် ပထီဒါထူၣ်စုညါ မ့ၢ်ပထီဒါတၢ်အုၣ်က့ၤခီၣ်က့ၤလီၤ. ဒီးလီၤပျံၤဒိၣ်မးလီၤ. ဟီၣ်ခိၣ်ဖိအစိတ်ဓာတ်အိၣ်ဒံးလၢအမၤယွၤအတၢ်မၤပူၤ, ဟီၣ်ခိၣ်ဖိအတၢ်ပာ်သူၣ်ပာ်သးအိၣ်ဒံးလၢအမၤယွၤအတၢ်မၤပူၤအဃိသတးန့ၣ်, မၤယွၤအတၢ်မၤဒၣ်လၢအဟၢဖၢအဂီၢ်လီၤ. မၤယွၤအတၢ်မၤလၢဝးလီၤက့ၤလၢအဂီၢ်လီၤ, အဂီၢ်လီၤ, အထၢပူၤလီၤ, အထၢပူၤလီၤ. ပှၤသ့ၣ်တဖၣ်မ့ၢ်ပှၤလၢအထီဒါတၢ်အုၣ်က့ၤခီၣ်က့ၤလီၤ. ခံခါတခါ, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တၢ်လၢအဂ့ၤမဲာ်ဆှးန့ၣ် ပာ်ဝဲလၢအလၤကပီၤလီၤ. တၢ်လၢကဘၣ်မဲာ်ဆှးအလီၢ် တမဲာ်ဆှးဘၣ်မဲာ်ညါ, တၢ်လၢကြၢးမဲာ်ဆှးအီၤန့ၣ် ပာ်ဝဲလၢအလၤကပီၤလီၤ. ပကထံၣ်ဘၣ်ဖဲလဲၣ်န့ၣ်န့ၣ်, ပကအိးလီၤဖဲဝံဧိၤၡ့အဆၢဒိၣ် 4 အဆၢဖိ 7 န့ၣ်, ဝံဧိၤၡ့ 4:7, တဲဝဲဒ်အံၤ, ထဲသိးဒီးအတၢ်မၤအါထီၣ်အသိးန့ၣ်, မၤကမၣ်ယၤလီၤ. ယကဒုးကဲက့ၤအလၤကပီၤလၢတၢ်မဲာ်ဆှးလီၤ. ထဲသိးအတၢ်အါထီၣ်အသိးန့ၣ်, မၤကမၣ်ယၤလီၤ. အမ့ၢ်သ့ၣ်န့ၣ်, အမ့ၢ်သ့ၣ်န့ၣ် တၢ်မဲာ်ဆှးန့ၣ် တပာ်လၢတၢ်မဲာ်ဆှးလၢၤဘၣ်. မုၢ်မဆါတနံၤန့ၣ်, ဘၣ်ဃးလၢတၢ်ဆီဟံၣ်ဆီဃီ ပကတဲအဒိတခါအီၤမ့ၢ်နီၤ အအိၣ်ဒီဒူၣ်ဒံး, တၢ်ဆီဟံၣ်ဆီဃီမ့ၢ်ဂ့ၤ, တၢ်န့ၣ်န့ၣ် မုၢ်ကဒဲဒဲခွါကဒဲဒဲနၤ, ပကွၢ်ဒ်လီၤမဲာ်ဆှး နာ်က့အမ့ၢ်သ့ၣ်ထံၣ်ဝဲလၢမ့ၢ်တၢ်ခွဲးတၢ်ယာ်, န့ၣ် တၢ်လၢအလီၤမဲာ်ဆှးန့ၣ် ထံၣ်ဝဲလၢတၢ်အဘၣ်, ဒီးတၢ်ဒိးန့ၢ်စ့လၢအလၤကပီၤတအိၣ်သ့ၣ်တဖၣ်စ့ၢ်ကီး, တၢ်တခါအံၤစ့ၢ်ကီးမ့ၢ်တၢ်လၢအလီၤမဲာ်ဆှးလီၤမ့ၢ်နီၤ, နာ်က့ဒီး အမ့ၢ်သ့ၣ်ထံၣ်ဝဲလၢအလၤကပီၤ, ထံၣ်ဝဲဒၣ်လၢအယဖျဲး ယလံၣ်တၢ်သ့ ယကူၣ်တၢ်သ့ ဒီးပတြၢၤလီၤအသးလီၤ. တၢ်သ့ၣ်တဖၣ်မ့ၢ်တၢ်လၢယွၤသးဘၣ်အၢအီၤန့ၣ်လီၤ. ဒ်သိးန့ၣ်ပကထံၣ်ဘၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ်, ခံကရံၣ်သူး 11, ခံကရံၣ်သူး 11 အဆၢဖိ 12 န့ၣ် တဲဝဲဒ်အံၤ, ဘၣ်ဆၣ်ဒီးတၢ်လၢယမၤန့ၣ်, ယကမၤဒ်စ့ၢ်ကီး, ဒ်သိးယကမၤသူၣ်ကွံာ်ပှၤအလီၢ်လၢအဃုလီၢ်, ဒ်သိးတၢ်လၢအဝဲသ့ၣ်ပာ်အသးကဖၢလၢလၢအဃိန့ၣ်, အဝဲသ့ၣ်ကအိၣ်ဖျါဒ်ပဝဲအသိးလီၤ. ခီပညီတၢ်သးက့ၣ်, တၢ်သးက့ၣ်နီၤ, အမ့ၢ်သ့ၣ်ဒိထီၣ်က့ၤဝဲဒၣ်တၢ်သးက့ၣ်, ဒီးမ့ၢ်ပှၤလၢအမၤထီဒါဝဲဒၣ်ကစၢ်ယွၤလီၤ. တၢ်လၢအလၤကပီၤတဘၣ်လီၤလးမ့ၢ်ဂ့ၤ, တၢ်ထူးတၢ်တီၤသ့ၣ်တဖၣ်န့ၣ်န့ၣ် မ့ၢ်န့ၢ်ဘၣ်ဝဲန့ၣ်ဝံၤလီၤ. တပာ်လၢတၢ်နီတမံၤဘၣ်. ဒီး ပနၢ်ဟူဘၣ်လၢပယီၤမူဒါတဲဝဲဒၣ်လၢ အမ့ၢ်ပေးတဲ့ လယ်တစ်ကွက် ရင်စားမယ်, အမ့ၢ်သ့ၣ်န့ၣ် ခီပညီ တထံၣ်ဝဲဒၣ်လၢမ့ၢ်ဝဲဒၣ် တၢ်ဆါလီၤအသးန့ၣ် တၢ်လီၤမဲာ်ဆှး ထံၣ်ဝဲဒၣ်လၢမ့ၢ်ဒၣ် ဃုအီၣ်စ့တီတီလိၤလိၤ, ဒီးလုၢ်အီၣ်က့ၤဟံၣ်ဖိဃီဖိ, ဒီးဆါလီၤအီၣ်သးစ့ၢ်ကီး တထံၣ်လၢမ့ၢ်တၢ်မဲာ်ဆှးဘၣ်, မဲာ်ညါထံၣ်ဝဲဒၣ်လၢ မၤအီၣ်ဝဲဒၣ် တၢ်ဖံးတၢ်မၤလၢအကစၢ်အကပၢၤကဝါ ခီဖျိတၢ်သိၣ်လိသ့ၣ်တဖၣ်နီၤ အမ့ၢ်ပ့ၤဒီးလဲၢ်တကွဲး, ခီဖျိတၢ်သိၣ်လိသ့ၣ်တဖၣ်န့ၣ် အမ့ၢ်သ့ၣ်အဂီၢ်န့ၣ် မုာ်ဒိၣ်မးလီၤ, သူဝဲကကနးနးလီၤ. နာ်က့ဒီးတၢ်သ့ၣ်တဖၣ်မ့ၢ်တၢ်မဲာ်ဆှးလၢကစၢ်ယွၤအမဲာ်ညါလီၤ. နာ်က့တထံၣ်လၢတၢ်မဲာ်ဆှးဘၣ်, ထံၣ်ဝဲဒၣ်လၢတၢ်လၤတၢ်ကပီၤလီၤ. အန့ၣ်စ့ၢ်ကီးမ့ၢ်တၢ်လၢ နီၢ်ကစၢ်အတၢ်သးစဲအဲၣ်နၤ, ပှၤသ့ၣ်တဖၣ်အိၣ်ဒီးနီၢ်ကစၢ်တၢ်သးစဲအဲၣ်, ဒီးပှၤလၢအိၣ်ဒီးနီၢ်ကစၢ်တၢ်သးစဲအဲၣ်န့ၣ် မ့ၢ်ပှၤလၢပကိးလၢထိၣ်ဆူညါအဒုၣ်ဒါလီၤ. ပှၤလၢအထီဒါတၢ်အုၣ်က့ၤခီၣ်က့ၤ မ့ၢ်စ့ၢ်ကီးထိၣ်ဆူညါအဒုၣ်ဒါလီၤ. ပကထံၣ်ဘၣ်လၢကလၤတံစ့ၢ်ကီး 6:13 န့ၣ် တဲဝဲဒ်အံၤ, ယကဖးန့ၢ်ကလၤတံ, ကလၤတံ 6:13. အဂ့ၢ်ဒ်အံၤ, ပှၤလၢအဒိတၢ်ကူတရံးတဖၣ်န့ၣ် တတူၢ်န့ၢ်ဘၣ်တၢ်သိၣ်တၢ်သီလၢအကစၢ်ဒၣ်ဝဲဘၣ်. မ့ၢ်ဒ်သိးအကပာ်အသးကဖၢလၢလၢသုဖံးသုညၣ်အဃိဒီး မၢသုဒိးတၢ်ကူတရံးလီၤ. တၢ်ပာ်ကဖၢလၢသး, တၢ်လီၢ်တၢ်လၤ, ပှၤလၢအဲၣ်တၢ်လီၢ်တၢ်လၤ, ပှၤလၢပာ်ကဖၢလၢသး, တၢ်သ့ၣ်တဖၣ်န့ၣ် ပကိးလၢပှၤလၢအပာ်လၤပာ်ကပီၤတၢ်မဲာ်ဆှးလီၤ. ပှၤသ့ၣ်တဖၣ်န့ၣ်မ့ၢ်ပှၤလၢ အကဲထိၣ်ဆူညါဒုၣ်ဒါလီၤ. ဒ်သိးန့ၣ် ယူဒၤ အဆၢဒိၣ်, ဝဲတဆၢဒိၣ်လီၤမ့ၢ်နီၤ, ယူဒၤ 13 န့ၣ် တဲဝဲဒ်အံၤ, ပီၣ်လဲၣ်လပီတပျုာ်တပျီၢ်, ဒီးသဘှဲထီၣ်လၢအတၢ်မဲာ်ဆှးဒၣ်ဝဲ, ဆၣ်ဟးဝ့ၤဝီၤတၢ် လၢတၢ်ပာ်ပာ်တၢ်ခံးအတၢ်သူလၢအဂီၢ်လီၤထူလီၤယိာ်န့ၣ်လီၤ. အမ့ၢ်သ့ၣ်န့ၣ်န့ၣ် အတၢ်အိၣ်မူတဂၢၢ်တကျၢၤဘၣ်, ဒီးအတၢ်အိၣ်မူန့ၣ်န့ၣ် တအိၣ်ဒီး stable ဘၣ်, ထီဘိန့ၣ် အိၣ်ဒၣ်သး wave နီၤ ဟူးဂဲၤထီဘိလီၤ. အန့ၣ်မ့ၢ်တၢ်မဲာ်ဆှးလၢအဂီၢ်လီၤ. ပှၤသ့ၣ်တဖၣ်ပကိးလၢနီၢ်ကစၢ်တၢ်သးစဲအဲၣ်, အန့ၣ်မ့ၢ်ထိၣ်ဆူညါဒုၣ်ဒါလီၤ. သၢခါတခါန့ၣ် ပှၤလၢအသးအိၣ်ဟီၣ်ခိၣ်တၢ် ပှၤလၢအသးအိၣ်ဟီၣ်ခိၣ်တၢ်, အမ့ၢ်သ့ၣ်န့ၣ် မၤယွၤအတၢ်မၤသနာ်က့ဒီးအသးတအိၣ်ဒီးကစၢ်ယွၤဘၣ်. မၤယွၤအတၢ်မၤသနာ်က့ဒီးအသးတအိၣ်လၢမူခိၣ်ဘၣ်, အသးအိၣ်ဒၣ်လၢဟီၣ်ခိၣ်လီၤ. မၤယွၤအတၢ်မၤ, အမ့ၢ်သ့ၣ်အသးန့ၣ်စဲဘူးဒၣ်လၢဟီၣ်ခိၣ်လီၤ. အိၣ်ဒီးပှၤသ့ၣ်တဖၣ်န့ၣ်မ့ၢ်စ့ၢ်ကီး ပှၤလၢအိၣ်ဒီးတၢ်သူၣ်လီသးကွံ, ဒီးပာ်အတၢ်သူၣ်လီသးကွံလၢနီၣ်ဂံၢ်တၢ, တပာ်ကစၢ်ယွၤအတၢ်သးခုကစီၣ်လၢနီၣ်ဂံၢ်တၢဘၣ်. ပှၤသ့ၣ်တဖၣ်အံၤစ့ၢ်ကီး ပကိးလၢပှၤဟီၣ်ခိၣ်ဖိ လၢအမ့ၢ်ဝဲဒၣ်ထိၣ်ဆူညါအဒုၣ်အဒါန့ၣ်လီၤ. ရိမ့ၤ အဆၢဒိၣ် 8 အဆၢဖိ 5 န့ၣ် တဲဝဲဒ်အံၤ, အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးအိၣ်တၢ်ဖံးတၢ်ညၣ်အတၢ်လီၤ. မ့မ့ၢ်ပှၤဘၣ်ဃးဒီးသးတဖၣ်န့ၣ် အသးအိၣ်တၢ်လီၤ လၢသးန့ၣ်အတၢ်လီၤ. အဃိဒီး အမ့ၢ်သ့ၣ်န့ၣ်မ့ၢ်ပှၤလၢအိၣ်လၢဟီၣ်ခိၣ် အသးအိၣ်ဟီၣ်ခိၣ်စ့ၢ်ကီးန့ၣ် မ့ၢ်ပှၤလၢအသးအိၣ်တၢ်ဖံးတၢ်ညၣ်, တၢ်ဂံၢ်စၢ်ဘါစၢ်သ့ၣ်တဖၣ်, အသးအိၣ်တၢ်မုာ်ဖံးမုာ်ညၣ်သ့ၣ်တဖၣ်, ဒီးအသးအိၣ်တၢ်အီၣ်ကလီသ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် ပာ်တၢ်သးကွံလၢနီၣ်ဂံၢ်တၢနၤ. ပှၤသ့ၣ်တဖၣ်န့ၣ်န့ၣ် မ့ၢ်ပကိးလၢထိၣ်ဆူညါအဒုၣ်ဒါလီၤ. မၤယွၤအတၢ်မၤသနာ်က့ဒီး အသးအိၣ်ဒၣ်လၢဟီၣ်ခိၣ်, အသးအိၣ်လၢဟီၣ်ခိၣ်အတၢ်သူၣ်လီသးကွံ self desire ပာ်ဝဲဒၣ်လၢနီၣ်ဂံၢ်တၢလီၤ. ဒ်သိးန့ၣ် ကလီးစဲအဆၢဒိၣ် 3 အဆၢဖိ 2 န့ၣ် တဲဝဲဒ်အံၤ, ကလီးစဲအဆၢဒိၣ် 3 အဆၢဖိ 2 တဲဝဲဒ်အံၤ, သးအိၣ်တၢ်လၢထးတက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. စီၤပီလူးဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤကလၤတံဖိသ့ၣ်တဖၣ်လၢ ကဘၣ်သးအိၣ်တၢ်လၢထးလီၤနၤ. ပဝဲပတမ့ၢ်ပှၤလၢဟီၣ်ခိၣ်ဘၣ်, ပတဘၣ်သးအိၣ်တၢ်လၢဟီၣ်ခိၣ်ဘၣ်. အဃိဒီး ထိၣ်ဆူညါအဒုၣ်ဒါ ခံခါတခါန့ၣ် ပကိးလၢပှၤဟီၣ်ခိၣ်ဖိလီၤ. တၢ်လၢပှၤဟီၣ်ခိၣ်ဖိန့ၣ်န့ၣ် တၢတခါမ့ၢ်ပှၤလၢအထီဒါတၢ်အုၣ်က့ၤခီၣ်က့ၤ, အမ့ၢ်သ့ၣ်မၤယွၤအတၢ်မၤလၢအကစၢ်ဟၢဖၢအဂီၢ်, ခံခါတခါမ့ၢ်ပှၤလၢအိၣ်ဒီးနီၢ်ကစၢ်အတၢ်သးစဲအဲၣ် တၢ်လၢအလီၤမဲာ်ဆှးန့ၣ် ပာ်ဝဲလၢအလၤကပီၤအဂီၢ်, သၢခါတခါမ့ၢ်ပှၤလၢအသးအိၣ်ဟီၣ်ခိၣ်အတၢ်, ဒီးအတၢ်သူၣ်လီသးကွံန့ၣ်န့ၣ် ထိး ရှ့ဒဲတ့ၢ်ဝဲဒၣ် အ desire အတၢ်သူၣ်လီသးကွံ, ပှၤသ့ၣ်တဖၣ်န့ၣ် ပကိးလၢထိၣ်ဆူညါအဒုၣ်ဒါ, ပှၤသ့ၣ်တဖၣ်မ့ၢ်ဝဲဒၣ်ပှၤဟီၣ်ခိၣ်ဖိလီၤ. ဒီးပမ့ၢ်ကွၢ်ထိၣ်ဆူညါဒုၣ်ဒါတၢတခါန့ၣ်မ့ၢ်ပှၤယူဒၤဖိ လၢအဆှၢကမၣ်ပှၤဂီၢ်မုၢ်လၢတၢ်သိၣ်တၢ်သီ ဒီးခံခါတခါန့ၣ်န့ၣ် ထိၣ်ဆူညါဒုၣ်ဒါန့ၣ် ပှၤဟီၣ်ခိၣ်ဖိ လၢအမၤယွၤအတၢ်မၤလၢအကစၢ်အတၢ်ဘျုးတၢ်ဖှိၣ်, ဒီးထီဒါခရံာ်တၢ်အုၣ်က့ၤခီၣ်က့ၤ, ဒီးမၤယွၤအတၢ်မၤလၢအကစၢ်အတၢ်သးစဲ, တမၤယွၤအတၢ်မၤလၢယွၤအတၢ်သးစဲဘၣ်. ပှၤသ့ၣ်တဖၣ်မ့ၢ်ဝဲဒၣ်ထိၣ်ဆူညါဒုၣ်ဒါလီၤ. ဒီးတၢ်ဂ့ၢ်မိၢ်ပှၢ်န့ၣ်န့ၣ် တၢ်ညိကွံာ်သးန့ၣ် သူၣ်ထီၣ်တ့ၢ်အသးလၢတၢ်သးခုအပူၤလီၤ. ဒီးစီၤပီလူးအဲၣ်ဒိးဟဲစိာ်န့ၢ်ပှၤတၢ်မၤလိန့ၣ် ဖဲပမၤလိဝဲဒၣ် ဖံလံးပံးအဆၢဒိၣ် 3 ဘၣ်ဃးဒီးထိၣ်ဆူညါဒုၣ်ဒါ တၢ်လၢပမၤလိန့ၢ်က့ၤမနုၤလဲၣ်န့ၣ် တၢ်ညိကွံာ်သးန့ၣ်န့ၣ် မ့ၢ်တၢ်လၢသူၣ်လီၤတ့ၢ်အသးလၢတၢ်သးခုကစီၣ်, ခီပညီတၢ်သးခုကစီၣ်အပူၤန့ၣ် ကဘၣ်ဒီးတၢ်ညိကွံာ်သးလီၤ. တၢ်သးခုကစီၣ်အမ့ၢ်တီန့ၣ် အိၣ်ဒီးတၢ်ညိကွံာ်သးလီၤ. ပကထံၣ်ဘၣ်လၢပှၤယူဒၤဖိတညိကွံာ်သးဘၣ်, က့ၤကဒါက့ၤလၢအပှီၢ်အီၤလီၤ. ပှၤဟီၣ်ခိၣ်ဖိတညိကွံာ်သးဘၣ်, မၤယွၤအတၢ်မၤလၢအကစၢ်အ desire, အန့ၣ်မ့ၢ်တၢ်လၢအလီၤသးအုးဒိၣ်မးလီၤ. ဒီးတၢ်ညိကွံာ်သးန့ၣ်န့ၣ် အိၣ်ဝဲဒၣ်လၢတၢ်သးခုကစီၣ်အပူၤလီၤ. ဒီးကယဲၢ်မ့ၢ်တၢ်သးခုကစီၣ်အမ့ၢ်အတီန့ၣ်န့ၣ် တၢ်ကဘၣ်စးထီၣ်အီၤလၢတၢ်ညိကွံာ်သးလီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် ညိကွံာ်အလီၢ်ပစိာ်လၢမူခိၣ်ဟဲလီၤလၢဟီၣ်ခိၣ်, တၢ်ညိကွံာ်သး စးထီၣ်သး, ဟဲလီၤအိၣ်ဖျဲၣ်လၢကျီၢ်စၢ်တဲကူပူၤ, ဒီးဘၣ်လဲၤကဲဝဲဒၣ်ပှၤဒုက္ခသည်အဆိကတၢၢ်လၢအဲၤကူပတူး, ဒီးဘၣ်ဟဲက့ၤဒိၣ်ထီၣ်ဖှီၣ်ဖှီၣ်ယာ် ပၢ်သံ, ဘၣ်သံတၢ်သံလၢအဖှီၣ်ယာ်, အန့ၣ်မ့ၢ်လၢတၢ်ညိကွံာ်သးလီၤ. ဒီးတၢ်သးခုကစီၣ်အံၤန့ၣ် သူၣ်လီၤအသးလၢတၢ်ညိကွံာ်သးအလိၤလီၤ. တသူၣ်လီၤအသးလၢ ဟီၣ်ခိၣ်အတၢ်သိၣ်တၢ်သီ, ဒီးဟီၣ်ခိၣ်အတၢ်မုာ်ဖံးမုာ်ညၣ်အလိၤဘၣ်. ကဲတၢ်လၢပမၤလိန့ၢ်ဝဲဒၣ်တၢတမံၤ, ခံမံၤတမံၤန့ၣ်န့ၣ် ပကဘၣ်မၤတၢ်ဆူၣ်ဆူၣ်, မၤဆူၣ်ဆူၣ်လၢယွၤလၤကပီၤအဂီၢ်, ပမၤတၢ်လံ ဂ့ၤဒိၣ်မးလီၤ. တၢ်ကီတၢ်ခဲဒုးကအိၣ်ဒၣ်လၢတၢ်အိၣ်ဖှိၣ်တၢ်ဖံးတၢ်မၤ, လၢတၢ်ဖံးတၢ်မၤလၢပှၤတဝၢ, တၢ်ဖံးတၢ်မၤလၢ ဒူသဝီ, ပကအိၣ်ဒီး တၢ်လၢဆီၣ်သနံးပှၤလီၤ. နာ်က့ဒီးလၢယွၤလၤကပီၤ ပကဘၣ်မၤတၢ်ဆူၣ်ဆူၣ်လီၤ. ဖဲမုၢ်ကီၢ်စီၤပီလူးတဲန့ၢ်ပှၤဖံလံးပံးဖိန့ၣ် ဘၣ်သးခု 13 ဘျီညါ, repeat ဝဲဒၣ် 13 ဘျီညါ, ခီပညီတမ့ၢ်လၢတၢ်သးခုအိၣ်အဃိဘၣ်, တၢ်သးခုတအိၣ်အဃိ ကဃုထံၣ်န့ၢ်က့ၤတၢ်သးခုအဂီၢ် စီၤပီလူးဟ့ၣ်ဂံၢ်ဘါလီၤ. အဃိဒီးဟီၣ်ခိၣ်အံၤန့ၣ် ဟ့ၣ်ပှၤတၢ်သးခုတသ့ဘၣ်, ဟီၣ်ခိၣ်အံၤမ့ၢ်ဒၣ်တၢ်ဟီၣ်တၢ်ယၢၤအခိၣ်လီၤ. ဝဲပကဘၣ်က့ၤလၢမူခိၣ်လၢတၢ်မူအခိၣ်, အဃိဒီးဖဲပအိၣ်လၢဟီၣ်ခိၣ်ဒီး ပဃုတၢ်သးခုတသ့ဘၣ်, အဃိဒီးပကဘၣ်ဃုထံၣ်န့ၢ်က့ၤလၢ တၢ်သးခုန့ၣ်ဒၣ်လၢတၢ်ထုကဖၣ် လၢတၢ်စံးထီၣ်ပတြၢၤ, တၢ်သးခုန့ၣ် ပကဘၣ်ဃုထံၣ်န့ၢ်ဒၣ်လၢတၢ်နာ်, တၢ်သးခုန့ၣ် ပကဘၣ်ဃုထံၣ်န့ၢ်ဒၣ်လၢကစၢ်ယ့ၣ်ၡူးခရံာ်အပူၤလီၤ. အဃိဒီးလၢတၢ်အံၤအဃိန့ၣ် ပကဘၣ်မၤတၢ်ဆူၣ်ဆူၣ်လၢယွၤလၤကပီၤအဂီၢ်လီၤ. သုတမ့ၢ်လၢပမၤတၢ်ဆူၣ်ဆူၣ်လၢပလၤကပီၤအဂီၢ်ဘၣ်, သုတမ့ၢ်ပမၤတၢ်ဆူၣ်ဆူၣ်လၢပကဟၢဖၢအဂီၢ်ဘၣ်. တၢ်သၢမံၤတမံၤန့ၣ်န့ၣ် တၢ်ဂ့ၢ်မိၢ်ပှၢ်လၢအဲၣ်ဒိးတဲပှၤဖဲအံၤန့ၣ်န့ၣ် တၢ်အရ့ဒိၣ်ကတၢၢ်လၢပှၤခရံာ်ဖိအတၢ်အိၣ်မူပူၤမ့ၢ် တၢ်သးခုတဘိယူၢ်ဃီလီၤ. တၢ်အရ့ဒိၣ်ကတၢၢ်လၢပှၤခရံာ်ဖိအတၢ်အိၣ်မူပူၤ ပကဘၣ်သးခု, နာ်က့တဘျီတမ့ၢ်ဘၣ် တဘိယူၢ်ဃီလီၤ. တုၤလၢပကဘၣ်သးခုတဘိယူၢ်ဃီ တၢ်သးခုအတံၢ်နီၢ်န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ဒီးပဝဲအါစုအါဘျီ ပဃ့ဝဲဒၣ်ကစၢ်ယွၤကဆိၣ်ဂ့ၤပှၤ, ပဃ့ဝဲဒၣ် blessing, ပတဃ့ဝဲဒၣ်ကစၢ်ယွၤအနီၢ်ကစၢ်ဘၣ်. ဒီးတုၤလၢပမ့ၢ်ဃ့ကစၢ်ယွၤအနီၢ်ကစၢ်ဟဲပၢပတၢ်အိၣ်မူ, ကစၢ်ယွၤအနီၢ်ကစၢ်မ့ၢ်အိၣ်လၢပပူၤန့ၣ် အန့ၣ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်သးခုတံၢ်နီၢ်ဖဲန့ၣ်လီၤ. ဒီးယဖးလံာ်တဘ့ၣ်န့ၣ် inspire နၤ, inspire မုာ်ဒိၣ်မး. အါစုအါဘျီပဃ့ဘါထုကဖၣ်လၢပကဒိးန့ၢ်ဘၣ် God blessing, နာ်က့ဒီးပကဘၣ်ဃ့ဘါထုကဖၣ်လၢ God himself ကဘၣ်အိၣ်ဆိးလၢပပူၤဟီ, အန့ၣ်ပဒိးန့ၢ်ဘၣ်တၢ်သးခုတန့ၢ်န့ၣ်လီၤ. ဒီးပမၤလိတၢ်တဂီၤညါအံၤန့ၣ်န့ၣ် ထူၣ်စုညါအဒုၣ်ဒါ, ပှၤလၢကကဲထီၣ်ထူၣ်စုညါအဒုၣ်ဒါ မ့ၢ်ပှၤတၢတဖုလၢအက့ၤကဒါလၢအဘှီလီၤ, ပှၤခံဖုတဖုလၢအသးအိၣ်ဟီၣ်ခိၣ်လီၤ. ဒီးပှၤနၤယၤပမ့ၢ်ခရံာ်ဖိသ့ၣ်တဖၣ် ပကမၤနၢၤကွံာ်အီၤ, ဒီးပကမ့ၢ်ပှၤလၢအမၤနၢၤကွံာ်ထူၣ်စုညါ, ဒီးပဒုၣ်ပဒါလၢအမ့ၢ်ထူၣ်စုညါဒုၣ်ဒါ ပမၤနၢၤသ့အဂီၢ်န့ၣ် တၢတမံၤ ပကဘၣ်သူၣ်လီၤတၢ်ညိကွံာ်သးလၢခရံာ်တၢ်သးခုကစီၣ်အပူၤလီၤ. ခံမံၤတမံၤ ပကဘၣ်ဆူၣ်ဆူၣ်ကိၢ်ကိၢ်လၢယွၤလၤကပီၤအဂီၢ်လီၤ. သၢမံၤတမံၤ ပကဘၣ်သးခုတဘိယူၢ်ဃီလီၤနၤ. နာ်က့ ယမ့ၢ်တဲတၢ်သးခုန့ၣ် တမ့ၢ်လၢပကဘၣ်ဃုလၢဟီၣ်ခိၣ်ဘၣ်, ပကဘၣ်ဃုလၢမူခိၣ်လီၤ. တၢ်ကစီၣ်လၢတဂီၤညါအံၤအီၤဒ်န့ၣ် တၢတထံၣ် လၢမုၢ်မဆါတနံၤန့ၣ်န့ၣ် ဟီၣ်ခိၣ်တဘၣ်တၢ်ကွၢ်ဆၢၣ်မဲာ်, sorry, ဟီၣ်ခိၣ်တဘ့ၣ် အတၢ်ကွၢ်ဆၢၣ်မဲာ်အဂ့ၢ်ထံးမ့ၢ် တၢ်ဟ့ၣ်က့ၤတၢ်ဒဲးဘးအဘူးအလဲခီဖျိ တၢ်တဒိကနၣ်ယွၤအဃိလီၤ. ကတဲတဝီလီၤ, ပကတဲညီညီဖိဒ်အံၤ, ဟီၣ်ခိၣ်တဘ့ၣ်အံၤန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးအတၢ်ဂ့ၢ်မိၢ်ပှၢ်န့ၣ် မနုၤလဲၣ်န့ၣ်န့ၣ် မ့ၢ်ဒၣ် တၢ်ဒဲးဘးအဘူးအလဲခီဖျိတၢ်တဒိကနၣ်ကစၢ်ယွၤလီၤ. ပှၤဟီၣ်ခိၣ်ဖိမ့ၢ်ဒိကနၣ်ကစၢ်ယွၤအကလုၢ်ကထါခဲလၢာ်န့ၣ်န့ၣ် အတၢ်ဒဲးဘးပျၢ်လံ. အတၢ်ဒဲးဘးမ့ၢ်ပျၢ်န့ၣ် ဟီၣ်ခိၣ်တဘ့ၣ်ကဖျါဃံလၤကညါ. နာ်က့ဟီၣ်ခိၣ်န့ၣ် ဒ်အံၤဒ်အၢထီၣ်ဘၣ်မလဲၣ်, တၢ်ဒဲးဘးအဘူးအလဲမ့ၢ်တၢ်တဒိကနၣ်န့ၣ် ဒိၣ်စိအဃိသတးန့ၣ်လီၤ. ခံမံၤတမံၤ, တၢ်ကစီၣ်လၢဟ့ၣ်ပှၤတဂီၤညါအံၤန့ၣ် အဂ့ၤကတၢၢ်န့ၣ်န့ၣ် ပတၢ်မုၢ်လၢ်တဟဲလၢခရံာ်တၢ်အိၣ်ဖှိၣ်အချၢဘၣ်. တီတဂီၢ်ဒီး ပတၢ်မုၢ်လၢ်န့ၣ် တဟဲလၢခရံာ်တၢ်အိၣ်ဖှိၣ်အချၢဘၣ်. ဒီးတၢ်အိၣ်ဖှိၣ်ကဘၣ်အုၣ်အသးလၢဟီၣ်ခိၣ်ဒီဘ့ၣ်ညါအဂီၢ်လီၤ. လၢခရံာ်တၢ်အိၣ်ဖှိၣ်အချၢန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်. ခရံာ်တၢ်အိၣ်ဖှိၣ်အချၢန့ၣ် တၢ်မုၢ်လၢ်တအိၣ်ဘၣ်. ခရံာ်တၢ်အိၣ်ဖှိၣ်အချၢန့ၣ် တၢ်မၤဘျါတအိၣ်ဘၣ်. အဃိဒီး နၤယၤပမ့ၢ်ခရံာ်တၢ်အိၣ်ဖှိၣ်, အဃိဒီးလၢပပူၤန့ၣ်န့ၣ် အိၣ်ဒီးတၢ်မုၢ်လၢ်, ဒီးတၢ်မုၢ်လၢ်န့ၣ်န့ၣ် တဘၣ်ကတၢၢ်ဖဲဘၣ်, ပကဘၣ်ကဲထီၣ်တၢ်အုၣ်သးဆူဟီၣ်ခိၣ်ဒီတဘ့ၣ်ညါအဂီၢ်လီၤ. နၤယၤပမ့ၢ်ခရံာ်တၢ်အိၣ်ဖှိၣ်, နၤယၤပမ့ၢ်တၢ်မုၢ်လၢ်လၢဟီၣ်ခိၣ်အဂီၢ်လီၤ. ပကဘၣ်ကဲထီၣ်တၢ်အုၣ်သးလၢဟီၣ်ခိၣ်ဒီဘ့ၣ်ညါလီၤ. လၢခရံာ်တၢ်အိၣ်ဖှိၣ်အချၢန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်, တၢ်မၤဘျါတအိၣ်ဘၣ်, တၢ်မၤစၢၤတအိၣ်ဘၣ်, တၢ်မုၢ်လၢ်တအိၣ်စ့ၢ်ကီးဘၣ်. သၢမံၤတမံၤ, ပှၤလၢအိၣ်လၢခရံာ်အပူၤ မ့ၢ်ပှၤသ့ၣ်တဖၣ်လၢအပာ်လီၤမၢ်ကွံာ်အသးဒီး လဲၤဆူထူၣ်စုညါအအိၣ်လိၤလိၤ, ဒီးတၢ်မုၢ်လၢ်အထူအယိာ်န့ၣ် တၢ်ဟ့ၣ်လီၤတ့ၢ်ပှၤစူၢ်က့ၤနာ်က့ၤတၢ်ဖိကိးဂၤခီဖျိ ကစၢ်ယ့ၣ်ၡူးခရံာ်လီၤ. ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပတဘၣ်မ့ၢ်ပှၤလၢအကၠီခါဝဲဒၣ်ထူၣ်စုညါအမဲာ်ညါန့ၣ်န့ၣ် ပကဘၣ်လဲၤဆူထူၣ်စုညါအအိၣ်လိၤလိၤ, ပကဘၣ်ပာ်မၤလီၤကွံာ်သး, ပကဘၣ်ပာ်လီၤမၢ်ကွံာ်ပသးခဲလၢာ်, ယၤတအိၣ်လၢၤဘၣ်, ပှၤမ့ၢ်ဒၣ်လၢယွၤ, ဒီးပကဘၣ်လဲၤလၢထူၣ်စုညါလိၤလိၤလီၤ. ပသုတမ့ၢ်ဟံးထီၣ်က့ၤပသးဒီး ကၠီခါကွံာ်ထူၣ်စုညါတဂ့ၤ. ဒီးတၢ်မုၢ်လၢ်အထူအယိာ်လၢပဒိးန့ၢ်ဘၣ်သ့လၢပတၢ်စူၢ်တၢ်နာ်အဂီၢ်န့ၣ် အိၣ်ဒၣ်ထဲလၢခရံာ်အပူၤအဃိသတးန့ၣ်လီၤ. ဒီးလၢပလဲၤလၢခရံာ်ထူၣ်စုညါန့ၣ် ပလဲၤလၢခရံာ်အအိၣ်လီၤ. နာ်က့ပကလဲၤလၢထူၣ်စုညါအအိၣ်အီၤဒ်န့ၣ် ပကဘၣ်ပာ်မၤလီၤမၢ်ကွံာ်ပသးလီၤ. ပကဘၣ်ညိကွံာ်ပသး, ပကဘၣ် zero in ပသးအမးန့ၣ်န့ၣ် ပလဲၤလၢခရံာ်ထူၣ်စုညါကတုၤ, ဒီးပမ့ၢ်တုၤလၢခရံာ်ထူၣ်စုညါန့ၣ် တၢ်မုၢ်လၢ်အထူအယိာ်န့ၣ်အိၣ်ဒၣ်ဖဲန့ၣ်အဃိသတးန့ၣ်လီၤ. လွံၢ်မံၤတမံၤဒီးအကတၢၢ်တမံၤ, သးခုလၢကစၢ်အပူၤတဘိယူၢ်ဃီတက့ၢ်. ပှၤလၢအိၣ်ဒီးခရံာ်အိၣ်ဒီးတၢ်ခဲလၢာ်လီၤ. ပှၤလၢအိၣ်ဒီးခရံာ်အိၣ်ဒီးတၢ်ခဲလၢာ်လီၤ. အဃိဒီး လၢပဃ့တၢ်ဆိၣ်ဂ့ၤဆိၣ်ဝါ yes အလီၢ်အိၣ်ပဘၣ်ဃ့လီၤ. နာ်က့ပဃ့ခရံာ်န့ၣ် ပန့ၢ်ဟီၣ်ခိၣ်ဒီဘ့ၣ်ညါလံ. အဃိဒီးတဂီၤညါအံၤ ထူၣ်စုညါအဒုၣ်အဒါသ့ၣ်တဖၣ် မ့ၢ်ပှၤလၢအတသမၢသးဘၣ်, အတသမၢလီၤသးတန့ၢ်ဘၣ်, အညိကွံာ်သးတန့ၢ်ဘၣ်, အကွၢ်ရၣ်ထူၣ်စုညါတဘူၣ်ဘၣ်, အဃၣ်ထူၣ်စုညါ ကၠီခါထူၣ်စုညါလီၤ. နာ်က့ဒီးပဝဲပကဘၣ်သးခုတဘိယူၢ်ဃီလၢခရံာ်အပူၤ, ဒီးပမ့ၢ်မၤန့ၢ်ခရံာ်န့ၣ် ပမၤန့ၢ်တၢ်ခဲလၢာ်လီၤ. မ်ယွၤဆိၣ်ဂ့ၤကလုၢ်တၢ်ဆိၣ်ဂ့ၤပှၤကိးဒံနီၢ်ဒဲးန့ၣ်တက့ၢ်. တၢ်ဘျုးတမး. တၢ်သံကွၢ်မ့ၢ်အိၣ်ဒီးသံကွၢ်သ့လီၤနီၤ, ဟ့ၣ်လီၤတၢ်ဆၢကတီၢ်လၢပှၤခဲလၢာ်ဘၣ်နီၤ. တၢ်သံကွၢ်မ့ၢ်ဂ့ၤ, တဂီၤညါအံၤတၢ်လၢကစၢ်ယွၤကတိၤတၢ်ဒီးပှၤဒီး လဲၤဒီးဟံးခီအံၤနီၤမ့ၢ်ဂ့ၤသ့စ့ၢ်ကီး. မ့ၢ်တၢ်ဘျုးသရၣ်တနံၤညါအံၤန့ၣ် မ့ၢ်တၢ်ကစီၣ်လုၢ်ဒိၣ်ပှ့ၤဒိၣ်လီၤ. တၢ်သံကွၢ်ဒုတအိၣ်ဘၣ် ဒ်သိးဖဲမ့ၢ်ကတဲသ့ၣ်ဘၣ်နီၤ, ပမၤန့ၢ်တၢ်ကစီၣ်တမံၤလၢပသုတမ့ၢ်ပှၤလၢအထီဒါထူၣ်စုညါတဂ့ၤဘၣ်နီၤ. တဘျီဘျီပတၢ်အိၣ်မူန့ၣ် လီၤဂာ်ဒ်ပထီဒါထူၣ်စုညါ မ့ၢ်သံမတၤဘၣ်နီၤ. အဃိပမၤန့ၢ်တၢ်မၤလၢတၢ်ဘျုး ဒီးရှဲတၢ်သံကွၢ်အိၣ်ဧါ. ဒိၣ်ဘၣ်သရၣ်သိၣ်လိ ရှဲတၢ်ဘျုးဒိၣ်မးလီၤသရၣ်. ကနၣ်ဒီးကဲထီၣ် နဂံၢ်န့ၢ်ဘါ ကဲထီၣ်တၢ်သိၣ်လိဖးဒိၣ် ကဲထီၣ်တၢ်မၤလိဒီး စံးဘျုးဘၣ်သရၣ်. တၢ်သံကွၢ်တအိၣ်ဘၣ် သရၣ်သိၣ်လိတၢ်ညါအံၤ လုၢ်ဒိၣ်ပှ့ၤဒိၣ်ဒီး ရှဲမးလီၤ ရှဲမးလီၤန့ၣ် တၢ်ဘျုးသရၣ် တၢ်ဘျုးဒိၣ်မး. ယဆိကမိၣ်လၢပစိၤခဲအံၤ ပှၤလၢအမၤအီၣ်ယွၤတၢ်မၤ ပှၤလၢအကၠီခါဝံၤထူၣ်စုညါဒီး ယဆိကမိၣ်အိၣ်တနီၤနီၤ လၢပမၤတၢ်သးခုကစီၣ်အကျါမး လၢပ KBC USA မ့ၢ်ဂ့ၤ လၢ Christian မ့ၢ်ဂ့ၤ ကအိၣ်ဒၣ်ဟီ လၢ KKBC မ့ၢ်ဂ့ၤ တအိၣ်ဧါန့ၣ်သရၣ်. အိၣ် အိၣ် ပကီၢ်ပယီၤသးအိၣ်. တၢ်န့ၣ် ဝံသးစူၤဖုမ့ၢ်ဂ့ၤ သရၣ်မုၣ်မ့ၢ်ဂ့ၤ ဝံသးစူၤတဲအါထီၣ်န့ၣ် ပှၤတစဲးမး. ကမ့ၢ်ယဲဒ်အိၣ်ဒၣ် ယတဲလံာ်စီဆှံအပူၤလိၤလိၤလီၤမး ဒီးအဃိသတးန့ၣ် ဒ်သိးယဲစ့ၢ်ကီး ဒ်သိးယဖီၣ်အံၤတၢ်ချၢဃံကန့ၢ်တစဲးမ့ၢ်